ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤအံၤပတိၢ်နီၣ်သး Karen Library သီတဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ်, တနံၤအံၤန့ၣ် Karen Library ကတဲသုဘၣ်ဃးလၢတၢ်တဲအသီဖိတဖျၢၣ် တၢ်တဲအသီဖိတဖျၢၣ်အခိၣ်တီန့ၣ် ချိၣ်မ့ၢ်တီ, ချိၣ်မ့ၢ်တီမ့ၢ်နီၤ, ဘၣ်ဃးလၢချိၣ်မ့ၢ်တီနီၤ တယိၣ်ဒီးကိးထီၣ်ယိၣ်မ့ၢ်နီၤ, ကိးလၢကိးထီၣ်ယိၣ်မ့ၢ်နီၤ, ပှၤဆှၢထီၣ်န့ၢ်ယၤတဂၤတဲဝဲဒ်န့ၣ်နီၤ, ဘၣ်ဃးလၢချိၣ်မ့ၢ်တီအံၤ ပကတဲဝဲအဂ့ၢ်အကျိၤတတီၤဘၣ်တတီၤ တဆီဘၣ်တဆီမ့ၢ်နီၤ, ဘၣ်ဃးလၢနီၣ်ဂံၢ်တၢတကူအံၤ, အဃိန့ၣ် တမံၤတမံၤဂ့ၤ ပတတဲအါတဲထီလၢၤဘၣ် ကျဲးကနၣ်ဝဲလၢတၢ်တဲတဘျီဖိ ပှၤတၢ်တဲဝဲတဘျီနီၤ တဝီဖိအိၣ်တဖျၢၣ်တဲဝဲ, ဖဲတဝီဖိတဖျၢၣ်န့ၣ်အပူၤန့ၣ်နီၤ မ့ၢ်ဘၣ်တဲန့ၣ်နၤ မုၢ်ထီၣ်မ့ၢ်ဂ့ၤ မုၢ်နုာ်မ့ၢ်ဂ့ၤ, ကလံၤစိးမ့ၢ်ဂ့ၤ ကလံၤထူးမ့ၢ်ဂ့ၤန့ၣ် မၤသးတဝီဒုးအိၣ်လီၤတဲဝဲ, ဒ်သိးနကဘၣ်လဲၤဒီဒီနံၤကျဲနီၤ, တဝီဘၣ်ကိးဖျၢၣ်ဖျၢၣ်ဒီး နလဲၤနဟဲက့ၤဒီး တမုၢ်ထူၣ်ကျဲအိၣ်ဒီးက့ၤ တနံၤကျဲဒီးအိၣ်ဒီးက့ၤတဲဝဲ, ဖဲပကတဲမးနီၤ ဟံၣ်ဖိဃီဖိတဆိးဖဲတဝီဖျၢၣ်န့ၣ်အပူၤန့ၣ်, အိၣ်ဒီးပှၤဒီဖိမိၢ်ဒီဖိပၢ်လွံၢ်ဂၤတဲဝဲ သနာ်က့ဘၣ်ဃးလၢပှၤဒီမိၢ်ဝၤခံဂၤန့ၣ်နီၤ, သနာ်က့နၤဖိဒိၣ်ကတၢၢ်တဂၤန့ၣ် ကိးဝဲမံၤလၢ ချိၣ်မ့ၢ်တီ, ချိၣ်မ့ၢ်တီတဲဝဲ, မ့မ့ၢ်လၢပိာ်မုၣ်ဖိတဂၤနီၤ ကိးဝဲမံၤလၢ နီၢ်သီရ့တဲဝဲ. ဖါချိၣ်မ့ၢ်တီနီၤ ဆၢကတီၢ်မ့ၢ်နၤ ကန့ၢ်ဖဲ 8 နံၣ် 9 နံၣ် တၢ်တကွ့ၢ်တကွီၢ်လီၤတဲဝဲ, မၤသးလၢပုၢ်မုၣ်တဂၤန့ၣ်နီၤ ကန့ၢ်ဖဲ 5 နံၣ် 6 နံၣ်လီၤတဲဝဲ. တဝီဖိတဖျၢၣ်န့ၣ်နီၤ ပှၤအိၣ်ဒီးတၢ်အဲၣ်တၢ်ကွံနီၤ တၢ်တိစၢၤမၤစၢၤလိာ်သး, အါတက့ၢ်လၢဒ်သိးဖဲအီၣ်ဃုာ်ဖဲအီၣ်သံၣ်ဒီးအိၣ်ဒီးက့ၤ, ဘၣ်ကိးနီၢ်နီၢ်န့ၣ် ထူအီၣ်စံးထူအီၣ်ပှဲၤဒီးအိၣ်ဒီးက့ၤနီၤ လုၢ်အီၣ်သးသမူလၢတၢ်သူၣ်တၢ်ဖျးဒီး တၢ်ဘုၣ်အီၣ်ဆၣ်ဖိကီၢ်ဖိဒ်န့ၣ်လီၤတဲဝဲ. ပှၤလဲၤသးယံာ်ထီၣ် ယံာ်ထီၣ်နၤဧၢနီၤ ဘၣ်တနံၣ်တဲဝဲ, ဘၣ်တနံၣ်န့ၣ် ဖဲပကတဲမးနီၤ ပှၤကိးဘုကိးဟုဝံၤဆၢကတီၢ်တဲဝဲ, မၤသးဒ်သိးတၢ်ကိးထီၣ်ပှၤမၤဘုမၤဟုဝံၤလီၤ အိၣ်တ့ၢ်လၢကဘၣ်အိၣ်ဘှံးအိၣ်သါဆၢကတီၢ်န့ၣ်တဲဝဲ. ချိၣ်မ့ၢ်တီန့ၣ် အိၣ်လၢအဃုာ်ကတီၢ်ထံးနီၤ ပှၤမၤသးဝံအီၣ်ဝဲတၢ်ဒိးတၢ်လၣ်နၤဧၢ, ဆ့ၣ်နီၤအိၣ်ဘှံးအိၣ်သါဝဲဃဲ ဃဲဃဲနီၤ, မၤသးအဒ့မုၣ်ဒီးအမိၢ်ဒီးပၢ်န့ၣ်က့ၤလီၤလၢတဝီပူၤလံတဲဝဲ. အကစၢ်န့ၣ်မၤသးဒ်သိးပကတဲမးနီၤ တၢ်တဝီဒုး အဃုာ်အီၤဒုးတမ့ၢ်လၢ ယံာ်န့ၣ် တဝီထဲတၢ်ဒီးယဲၢ်ဝဲကွၢ်ကၠိဖျါထီၣ်ယဲၢ်လီၤဝဲ. ကွၢ်ကၠိဝဲလၢတၢ်လူၢ်တလူၢ်န့ၣ်နီၤ ကပာ်လူၤန့ၣ်တဲဝဲ, ပှၤမၤသးမုၢ်လီၤယဲၢ်ဒုးဘီထီၣ်လံတဲဝဲ. ပှၤဟဲတဒူၣ်တစှၤဘၣ်နီၤ အိၣ်မးဂၤ 20 ဘျဲၣ်ဘျဲၣ် 30 န့ၣ်တဲဝဲ. ပှၤချိၣ်မ့ၢ်တီန့ၣ် ကွၢ်ဃဲဃဲဃဲနီၤ အ့ၣ်ဒီးပှၤအိၣ်လၢတၢ်လူၢ်ကပာ်လူၤဒီဒူၣ်ဒီထၢသ့ၣ်တဖၣ်အံၤနၤ လီၤဂာ်ထံၣ်ဘၣ်နီတဘျီမးနီၤ. ဒ်သိးအဝဲသ့ၣ် ဒ်သိးတဘျီတခီၣ်ဒီးတဝီတဖျၢၣ်ကိးဖျၢၣ်ဟဲအိၣ်တကိးသးဒုးအဂၤပှဲၤပှဲၤဒုးတအိၣ်နီတဘျီတဲဝဲ. ကွၢ်ဝဲဃဲဃဲန့ၣ်နီၤ ပိာ်မုၣ်ပိာ်မၢၤဒုးတဘၣ်နီတဂၤဘၣ် အါတက့ၢ်လၢပိာ်ခွါလီၤမးနီၤ ကူတၢ်ကၤတၢ်နၤ ကွၢ်ထံကွၢ်ဆးဝဲလီၤန့ၣ် တၢ်ကၠီဒီးကျိဒီးဝၣ်တဲဝဲ. တဘျီန့ၣ်နီၤ ဘၣ်တဲလၢအဖုၣ်န့ၣ်နီၤ ဘၣ်ဃးဒီးချိၣ်မ့ၢ်တီန့ၣ်နီၤ ဆိကမိၣ်ဝဲကကွၢ်ကွၢ်ဒ်နၤ မ့ၢ်ဟဲလီၤဘူးတစဲးဖိတဲဝဲ. တဘျီန့ၣ် နၢ်ဟူကၠိဝဲဒၣ်အပၢ်ကလုၢ်န့ၣ်ဝဲ, ဧၢ ဖိခွါ, ဧၢ ဖိခွါချိၣ်မ့ၢ်တီနၤ, ဧၢ ဘၣ်လီၤပၢ်နၤ မၤချ့သု, အိၣ်ခိးနၤ လီၤဘဲအီၣ်မ့ၤလံ, ဒီးမုၢ်ဒီးဃံလီၤဖးထီဖိလံဒီး, အိၣ်ခိးအိၣ်ခိးပၢ်ဟးဖှံတဘျီဖိတဲဝဲ. အနီၢ်ကီၢ်န့ၣ် အိၣ်ခိးကွၢ်ဝဲသ့ၣ်တဖၣ်န့ၣ်မးနီၤ, အနီၢ်ကီၢ်န့ၣ်တမ့ၢ်ဟးဖှံဘၣ်, တဲပၢ်လၢဟးဖှံတဲဝဲ. အပၢ်ဒီးဒ့မုၣ်ဒီးအမိၢ်ဒီးအိၣ်ခိးဝဲတၢ်ကတီၢ်ထံးလီၤယဲၢ်လီၤဝဲ. ချိၣ်မ့ၢ်တီန့ၣ် ကွၢ်ဃဲဃဲဃဲနီၤ လဲၤသုးဘိသးဖဲအဃုာ်ကတီၢ်ထံးလီၤန့ၣ်တဲဝဲ. တဘျီန့ၣ်နီၤ ပှၤသ့ၣ်တဖၣ်နၤ ဆ့ၣ်နီၤတဲတၢ်နၤ ပိၢ်တၢ်တဲတၢ်န့ၣ်တဲဝဲ. လီၤဂာ်နဲၣ်ကၠူနဲၣ်ခီၣ်နီၤ လီၤဂာ်ဘၣ်တၢ်မၤဘၣ်သးချိၣ်မ့ၢ်တီအဂီၢ်န့ၣ် ကနုာ်လီၤဖဲတဝီပူၤဒုးလီၤတံၢ်လံ. ချိၣ်မ့ၢ်တီနၢ်ဟူဘူးဘၣ်ဝဲဒီးယ့ၤ အပၢ်အမိၢ်တဲဂီၤမးနီၤ ခီဖျိဝဲဒီးယ့ၤနီၤ, တမျၢ် တမျၢ်တမျၢ်ဝဲအၢဝဲသီမးနီၤ, မ့ၢ်နုာ်လီၤတဝီဒုးမၤအၢမၤသီတၢ်ဒီးတီၢ်ပရူတၢ်လီၤတဲဝဲ. ပှၤတဘျီနီၤ ချိၣ်မ့ၢ်တီတုၤလၢနၤ နီၣ်ဘၣ်ဝဲအမိၢ်ပၢ်တၢ်ကတိၤတဲအီၤဒ်န့ၣ်လီၤန့ၣ်တဲဝဲ. ဆိးဝဲလီၢ်ခံကယီကယီနီၤ တအုးဝဲတၢ်ဒိးဃးလီၤန့ၣ် ထိးလီၤအိၣ်လီၤဖဲပၢ်အိၣ်လီၤတဲဝဲ. ချိၣ်မ့ၢ်တီန့ၣ်နီၤ လီၤလီၤလီၤနၤ လီၤတအုးဖဲပၢ်အိၣ်လီၤန့ၣ်နီၤ, ဒီးဖျီၣ်ဖိခွါ တၢ်ဖိညီတၢ်တၢ်လူၤတၢ်ဃိနၤဒီး အပှၤပၢ်တမ့ၢ်ဘၣ်. သးထံၣ်ဝဲဘၣ်ဃးပှၤကညီအိၣ်ဖဲတၢ်လူၢ်ကပၤလိၤဖဲပဃုဝၣ်ခီနီၤ တၢ်လူၢ်ဒီခိၣ်န့ၣ် တစှၤဘၣ်ပၢ်ဧၢ, ဆ့ၣ်နီၤတဲတကိးတၢ်န့ၣ်နၤဧၢ, လီၤဂာ်မးကနုာ်လီၤဘၣ်ဖဲတဝီပူၤဘၣ်ဒီးသးဆိကမိၣ်န့ၣ်နၤ, အံၤအံၤ ဘၣ်ကြီတမျၢ်ဒီးဖိခွါတဲဝဲ, တဲတဘၣ်ဘၣ်, သနာ်က့နၤ ကွၢ်လီၤဂာ်ဒ်န့ၣ်တဲဝဲ. ကဲကဲကဲ ကိးနီၢ်သးဒ့မုၣ်နီၤ နီၢ်သီရ့ ကဲက့ၤလီၤပိာ်နမိၢ်ခံန့ၣ်, ကဲမုၢ်ပှၢ်က့ၤလီၤကိးနဖိခံဂၤနီၤ, က့ၤလီၤကိးပသူဖဲတဝီပူၤန့ၣ်အီၤ နာ်က့န့ၣ် ကလဲၤကွၢ်ကွၢ်တဘျီဃိတဲဝဲ. ပှၤတဘျီန့ၣ် အပၢ်န့ၣ်အိၣ်ဒီးတီပျိတခိၣ်လီၤက့ၤနီၤ ဘၣ်ဃးလၢပကတဲမးနီၤ အဝဲဒၣ်ချိၣ်မ့ၢ်တီတဲဝဲ. တဘျီန့ၣ် ကၠီထီၣ်တတီၤပျိၢ်လီၤဒီး ထိၣ်လီၤခိၣ်နီၤဖဲဃုာ်တဝဲ, တမၤဃုာ်ထီၣ်တၢ်ပျီပူၤဘၣ်, မၤဝဲလၢမၤသးဃုာ်ကတီၢ်ထံးအိၣ်ဒီး ဒ်သိးဆံဖိကွ့သ့ၣ်နီၤ ဒ်သိးတပှီၤသ့ၣ်အိၣ်လီၤယံၤတဝဲ ကျိၣ်မ့ၢ်ဒီးပၢ်န့ၣ် ဝၣ်ဝၣ်ဝၣ်လီၤနၤ ပှၤမၤသးသ့ၣ်ပဒၢတခိၣ်နၤဧၢ, သ့ၣ်ပဒၢတခိၣ်နီၤ ပှၤမၤသးဒ်သိးအဝဲအိၣ်ဒီး ဘၢၣ်စၢၤဖးထီလီၤယံၤနၤဧၢ, မၤသးလၢ်ဒ့တီၢ်ယုၤနီၤ, နအိၣ်လၢကဆိးန့ၣ် ပှၤသ့ၣ်ညါနၤမနၤဧၢတဝဲ တဘျီန့ၣ်ဒီး ကျိၣ်မ့ၢ်ဒီးပၢ်န့ၣ်နၤ ထီၣ်ဖဲသ့ၣ်ပဒၢတခိၣ်န့ၣ်ဃဲနၤဧၢ, ကွၢ်စုဝဲနၤ မဲာ်ညါလိၤလိၤတဝဲ, ပှၤတၢ်ဟဲလီၤနၤဧၢတဝဲ, တဘျီန့ၣ်ကွၢ်ဝဲဃဲဃဲဃဲနီၤ, တမျးဟဲလၢကဝဲစှၤဘၣ်တဝဲ, ကထိလီၤခိၣ်ဖဲတဝီဖျၢၣ်ဒုးလီၤတံၢ်လံနီၤ, ကျိၣ်မ့ၢ်ဒီးပၢ်န့ၣ်နၤ ညါအိၣ်လီၤဖဲ သ့ၣ်ပဒၢခိၣ်န့ၣ်ခံလီၤန့ၣ် ထိလီၤခိၣ်ဟဲက့ၤလီၤဝဲ ဟးက့ၤစံၣ်မး တအိၣ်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 နၤ ပှၤက့ၤလီၤဖဲတဝီပူၤန့ၣ်တဝဲ, တဘျီန့ၣ်ဒီး က့ၤတၢ်အုးဖဲတဝီသးပှၢ်ဟံၣ်န့ၣ်တဝဲ, တဝီသးပှၢ်ဧၢ, တမျး တမျးတမျးနၤဧၢတဝဲ, ကနုာ်လီၤတဝီပူၤဧါ ဒီးတဲတဘၣ်လီၤယဘၣ်နၤ ပှၤတဝီသးပှၢ်ဒီးမၤသးပှၤနီၣ်ဂံၢ်အါထီၣ်က့ၤတဝဲ ပှၤတဝီသးပှၢ်န့ၣ်နၤ သံကွၢ်သံဒိးထီၣ်ဝဲနီၤ ဘၣ်ဃးလၢကျိၣ်မ့ၢ်ဒီးပၢ်န့ၣ်နၤ ကလီၤတံၢ်ယၤနၤ ဒိၣ်ဖုတဝဲ လီၤတံၢ်လီၤ တဝီသးပှၢ်ဧၢ ကတဲာ်ကတီၤသးဘၣ်ဖၢလီၤမးနီၤ, တဘျီန့ၣ်တဝီသးပှၢ်န့ၣ်နီၤ ပှၤဃုန့ၢ်ဝဲနၤ ပှၤဒူဖိတဝီပူၤနၤ ပိာ်လံၤပိာ်ခွါအိၣ်ဂၤ ဆံဘျဲၣ်ဘျဲၣ်ခံဆံထီၣ်ယံၤတဝဲ ကၠီထီၣ်ဒီးဃဲဒီးကွၢ်နီၤ ပှၤမၤသးတီၢ်ပျိၢ်အိၣ်ပူၤခိၣ်ပူၤခိၣ်ထီၣ်ယံၤတဝဲ, ကျ့အ့ၣ်ထီၣ်ဃဲတနီၤ ကျ့အ့ၣ်ထီၣ်ဘီတနီၤနီၤ ကၠီထီၣ်ဒီးချံတပျၢ်တနီၤတဝဲ, တဘျီန့ၣ်နီၤ ဘၣ်ဃးလၢကျိၣ်မ့ၢ်ဒီးပၢ်အံၤတဲဝဲကဲ အဝဲအံၤ ပှၤဒူဖိတဝီကိးနံၤနီၢ်ဂၤဒဲးဒုး ကဘၣ်အိၣ်လၢတၢ်ဘံၣ်တၢ်ဘၢလီၤ တဝီသးပှၢ်တဝဲ, အုယၤအုယၤ နမၤတဘၣ်လီၤယဘၣ်နၤ, တဘျီန့ၣ်နီၤ ပှၤဒူဖိတဝီသ့ၣ်တဖၣ်ဘၣ်တဲလၢအဖုၣ်န့ၣ်နီၤ ဘၣ်နီၤနီၤလၢပျံၤတၢ်သ့ၣ်တဖၣ်န့ၣ် သုးကဒၢသးလၢတဝီဃၢၤလံတဝဲ, မၤသးဂၤအါတအါဘၣ်မးနီၤ, မ့မ့ၢ်လၢမၤသးဒ်သိးပကတဲမးနၤ ပျံၤတၢ်တသ့ဘၣ်သ့ၣ်တဖၣ်န့ၣ်နီၤ ဆိကမိၣ်ဝဲလၢကျိၣ်မ့ၢ်ဒီးပၢ်န့ၣ်ကၤကီး ပှၤဘၣ်နီၤနီၤတဲဂ့ၤဘျီဒီး ဒ်သိးတဲလိာ်ကွဲတၢ်မုာ်မးနီၤ, သနာ်က့တဘျီတခီၣ်ဒီး မ့ၢ်တဲဒၣ်နီၢ်ကီၢ်ဒီး ပှၤဆိကမိၣ်လၢတဲလိာ်ကွဲတၢ်တဲပျံၤတၢ်ဒ်န့ၣ်လီၤတဝဲ, ပှၤဘၣ်နီၤနီၤန့ၣ် တဲထီၣ်ဝဲဒ်လဲၣ်နီၤ တဝီသးပှၢ်လဲၤနာ်အီၤလၢကျိၣ်မ့ၢ်ဒီးပၢ်ဒုး နာ်အီၤလၢ နာ်အီၤလၢသံခွဲဆၢမးအီၤဘၣ်ကုာ်တဝဲ ဘၣ်မနုၤဃိလဲၣ် ကျိၣ်မ့ၢ်ဒီးပၢ်န့ၣ် တဲလိာ်ကွဲတၢ်မုာ်ဒီး တဲလီၤလ့တၢ်မုာ်ဒ်န့ၣ်တၢ်တဲဝဲ, တဘျီန့ၣ်နီၤ ကျိၣ်မ့ၢ်တီးဝဲဒၣ်အပၢ်န့ၣ်နီၤ တဲထီၣ်ဝဲတဝီသးပှၢ်န့ၣ် ကဲတဝီသးပှၢ်ဧၢ သုလဲၤထီၣ်ဆိနီၤ သးက့ၤတဲကျၢၤဘၣ်သးဖိသးမါဒ် မၢသုးကဒၢဆိသးလၢတဝီဃၢၤန့ၣ်ဝဲ, တဘျီန့ၣ် ဘၣ်တဲလၢအဖုၣ်န့ၣ်နီၤ ကျိၣ်မ့ၢ်ဒီးပၢ်န့ၣ် က့ၤတၢၢ်ဝဲဟံၣ်လီၤနၤ တဲထီၣ်ဝဲအဖိမါန့ၣ် ဘိးထီၣ်က့ၤမ့ၤဖိဒံဖိန့ၣ် သုးကဒၢဆိသးဖဲတဝီဃၢၤန့ၣ်မးနီၤ, တဘျီဒီးမၤသးကျိၣ်မ့ၢ်တီးဒီးဒ့မုၢ်နီၢ်သီရ့ဒီးမိၢ်န့ၣ် ကၠီထီၣ်ဝဲဆ့ဘိယါဘိဒီးမ့ၤတပၢၤလီၤန့ၣ်တဝဲ သုးထီၣ်သးလၢတဝီဃၢၤမုၢ်ထီၣ်တခီလီၤနီၤ ကျိၣ်မ့ၢ်ဒီးပၢ်န့ၣ် ဝံၤထီၣ်ဒီးထၢၣ်နၤဧၢ ဒီးတီၢ်ပျိၢ်လီၤန့ၣ် ထိးလီၤခိၣ်လူၤပီကၠိတဝီသးပှၢ်ခံလီၤယဲလီၤတဝဲ တဘျီန့ၣ်နီၤ ပှၤလဲၤဝဲဘူးထီၣ်ဘူးလီၤန့ၣ်နီၤ တိၢ်ကီၢ်သးတဝီသးပှၢ်န့ၣ်ဝဲ, တဝီသးပှၢ်န့ၣ်တဲထီၣ်ဝဲကဲအဝဲအံၤ မၤတဘၣ်ဘၣ်အီၤ, ပကစံၣ်လီၤကျဲၤလီၤ အဝဲဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်အံၤ, ပဝဲဒၣ်ပနီၣ်ဂံၢ်စှၤစဲးဝဲ တဝီတဝီဖိလီၤ, တီၢ်ပြါသးတဂၤဘၢၣ်စၢၤမ့ၢ်ယံၤစဲးဝဲနီၤ တဝီသးပှၢ်န့ၣ်နီၤ ဆီလီၤဝဲတဂၤဂၤဘၢၣ်စၢၤဖးယံၤလီၤယဲလီၤတဝဲ, ကျိၣ်မ့ၢ်တီးပၢ်န့ၣ်နီၤ မၤတၢ်လၢသ့ၣ်ဖးဒိၣ်ကြၢးပူၤန့ၣ်ဃဲနီၤ, ဖျါခိၣ်သၣ်ခံဖျၢၣ်ဒီးတီၢ်ပျိၢ်တခိၣ်လီၤယဲလီၤတဝဲ, စးထီၣ်ဖဲန့ၣ်နၤ တဝီသးပှၢ်န့ၣ်နီၤ ပာ်လီၤစုဖဲဟီၣ်ခိၣ်လၢ်လီၤန့ၣ်တဝဲ, တဂၤမးတဘှ့ၣ်ဘၣ်နီၤ အိၣ်ခိးနးနးကစုဒုတသီၣ်တသဲဘၣ်နၤဧၢတဝဲ အိၣ်ခိး အိၣ်ခိး အိၣ်ခိးနီၤ ပှဲၤနၣ်ရံၣ်ပှဲၤနၣ်ဖီန့ၣ် တဲတဘၣ်ဘၣ်တဲဝဲ, မုၢ်ဒုးလီၤနုာ်လံ မုၢ်ဟါလီၤဒီး ကွၢ်ကၠိလၢအမဲာ်ညါဒုး တၢ်တသီၣ်တသဲ တၢ်တသီၣ်တပှ့ၤနီတပူၤဘၣ်တဝဲ, ပှၤဘၣ်ကိးနီၢ်နီၢ်န့ၣ်နၤ အ့ၣ်ဒီးတဝီသးပှၢ်မုၢ်ဟါလီၤလံဒီး ဒ်လဲၣ်ဃီလဲၣ်ဒၣ်အံၤ, ကျိၣ်မ့ၢ်တီးတပၢ်တဂၤမ့ၢ်ကၤကိးဒီးလံၣ်ဒီးပျံၤ တဲပျံၤတၢ်ဒီးလံဧါဒီးတဲတဘၣ်လီၤယဲဘၣ်နၤပှၤတဂၤအံၤ, တဝီသးပှၢ်ကနၣ်ယၢ်ဃီယၢ်ဃီနီၤ ပှၤတၢ်လီၤတူၢ်လီၤဆီတအိၣ်နီတမံၤလီၤယဲဘၣ်တဝဲ တဘျီန့ၣ် အိၣ်ခိးလီၤတဝဲ အိၣ်ခိး အိၣ်ခိး အိၣ်ခိးနီၤ ဘူးလီၤလၢဖီဖီမုၢ်လီၤန့ၣ်တဝဲ, တၢ်တမံၤမးတသီၣ်တပှ့ၤ တၢ်တမံၤမးတသီၣ်တသဲဘၣ်နၤဧၢတဝဲ, ပှၤဒူဖိတဝီဖိသ့ၣ်တဖၣ်နၤ တဲအီၤသးဘၣ်နၢ်ဘၣ်နၢ်လီၤန့ၣ်တဝဲ, အကျိၣ်နမ့ၢ်တီးပၢ်နၤဒုး နမၤဟးဂီၤနမံၤနသၣ်ဒီး တဲလီၤလ့နၤဒီးလံတဝဲ အပှၤတမ့ၢ်ဘၣ်နၤဒိၣ်ဖု တဝီသးပှၢ် အိၣ်ခိးတဘျီဖိ, ခဲကိးကနုာ်လီၤကရီဒီးတဲတဘၣ်လီၤယဲဘၣ်နၤ, ပှၤတဘျီန့ၣ်မၤတဘၣ်ဘၣ်နီၤ တဝီသးပှၢ်ဒီးပှၤဒူဖိတဝီအဂၤအါနီၤ တဲထီၣ်ဝဲလၢကျိၣ်မ့ၢ်တီးပၢ်န့ၣ် တဲလိာ်ကွဲဒၣ်ဒီးတ့လီၤလ့ဒၣ်ဒ်န့ၣ်တဝဲ တဘျီဒီးမၤသးဖီဖီမုၢ်လီၤဒီး နၤဂ့ၤယၤဂ့ၤနီၤ မၤသးတၢ်မံတၢ်ဂဲၤထီၣ်ဒီးဘူၣ်သးမံလီၤက့တဝဲ, က့ၤလီၤဝဲသ့ၣ်ခံဝၣ်ခံနီၤ တကၢထီၣ်ခံနၤဧၢ ဝံၤထီၣ်ဒီးကျိဒီးဝၣ်ဒီးထၢၣ်ဒီးမီဒီးဃဲဒီးကွၢ်ထိလီၤကွၢ်ဟဲက့ၤန့ၣ်ဝဲ, ဟးလူၤပိာ်ကၠိၣ်က့ၤဝဲနီၤ ဖိမါအိၣ်ဃုာ်သူလၢတဝီဃၢၤသ့ၣ်တဖၣ်န့ၣ်တဲဝဲ ချိၣ်မံၤတီၤပၤန့ၣ်နီၤ က့ၤဆိကမိၣ်ကယီကယီကယီနီၤ အဘၣ်ကရီတဝီလးခီဒီး ဃုအီၣ်ဃုအီၣ်တၢ်ဒီး ဟးနီၣ်အီၣ်ပှၢ်တဘျီဘျီဧါ မ့ၢ်တမျးမ့ၢ်ဘၣ်လဲၣ်နီၤ ဆိကမိၣ်က့ၤဝဲန့ၣ်လီၤ မ့ၢ်တမျးဒုး ပှၤပိာ်မုၣ်လၢကဘၣ်နုာ်လီၤတဝီပူၤလံမ့ၢ်နီၤ တဘျီဒီးဒ်သိးပှၤကိးဝဲဒၣ်ပှၤဖိပှၤမါအသိးဒီး ကလဲၤထီၣ်လီၤတဝီဃၢၤဒီး ကိးဝဲဒၣ်အဖိအမါလီၤယဲလီၤတဝဲ တဲဝဲလၢပှၤဃုအီၣ်ဃုအီၣ်တၢ်ဒီးပှၤအီၣ်ပှၢ်ဒ်န့ၣ်လီၤတဝဲ အဖိအမါဒီးမၤသးကနၣ်တၢ်ယၢ်ခီယၢ်ခီနီၤ တၢ်ဒီးသီၣ်ဒီးပှ့ၤတၢ်လီၤတိၢ်လီၤဆီတအိၣ်နီတမံၤလီၤဒီး ထိၣ်လီၤခိၣ်ဒီးဟဲက့ၤဝဲတဝီပူၤန့ၣ်တဝဲ ပှၤအီၣ်မ့ၤအီၣ်ထံမတၤဝံၤနီၤ ပှၤတဘျီန့ၣ်ကၠိလီၤပျိၢ်နၤ ခိးကနၣ်တဂၤ တဂၤတဂၤနီၤ ခီလီၤဖဲတနၣ်ရံၣ်လီၤန့ၣ်ဒီး ပှၤပိာ်မုၣ်တလၢလီၤဒီး တၢ်သီၣ်တပှ့ၤလီၤ ပှၤဆိကမိၣ်လီၤပှၤအီၣ်ပှၢ်ဒ်န့ၣ်လီၤတဝဲ တဘျီန့ၣ်ဒီး ပှၤဒူသဝီသ့ၣ်တဖၣ်န့ၣ် တပာ်သူၣ်ပာ်သးနီတမံၤလၢၤဘၣ်နီၤ အိၣ်လၢတၢ်ကစုဒုပူၤဒီး မံမုာ်မုာ်န့ၣ်လီၤတဝဲ ပှၤတဘျီန့ၣ်နီၤ တမျးခိၣ်န့ၣ်ဝၢ်လီၤလံနၤဧၢတဝဲ ပှၤနီၣ်ဂံၢ်အါနၤဧၢတဝဲ သတူၢ်ကလာ်န့ၣ် တဲတဂ့ၤတဝဲ ဒွဲဟံၣ်ဒွဲဃီကျိပိာ်ဝါပအိၣ်နၤဧၢတဝဲ ဖိဒံဖိသၣ်သူၣ်က့သးပှၢ်ခးလၢာ်ပျီတဝဲ တဝီဖိနၤဧၢ ဘၣ်ဒီးကစ့ဝဲပျးလီၤယီၤတဝဲ ပှၤတဘျီန့ၣ်နီၤ တုၤလၢနၢ်ဟူထီၣ်နၤ ကျိပိာ်ဝါပိာ်ဝါ ဒွဲဟံၣ်ဒွဲဃီဒီး တၢ်ဟီၣ်တၢ်ယၢၤသီၣ်ဒီးတၢ်ကိးပသူဒ်န့ၣ်လီၤန့ၣ်တဝဲ တဝီသးပှၢ်န့ၣ် တီထီၣ်ဝဲကျိးလီၤယံၤလီၤနီၤ တၢ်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 နီၤ ဘၣ်လီၤနီၤ ညိလီၤ ကမ့ၢ်ခိၣ်လိၤဖဲလဲၣ်ဒုးတဲတဘၣ်လၢၤဘၣ်တဝဲ ပှ့ၤတုၤလၢပကတဲမးဒီးဝဲဒၣ် ချိၣ်မံၤတီၤပၤနၢ်ဟူလီၤန့ၣ်နီၤ စံၣ်လီၤဝဲတချုးလၢၤဘၣ် တဲဝဲဒၣ် ဘၣ်မနုၤဃိလဲၣ်န့ၣ် ပှၤဝဲတၢ်အံၤဃာ်ဝဲသ့ၣ်လံနၤဧၢတဝဲ လၢညိလီၤနၤ ပှၤခးဝဲဒၣ်ပကတဲမးနီၤ ချိၣ်မံၤတီၤပၤဒီးကျိတဝဲ ဘၣ်လၢတဘၣ်ဘၣ်တဝဲ ပှၤတံၤလီၤဒုးတံၤလီၤပာ်စၢၤဝဲနီၤယံၤလီၤ ဂီၤတမျးနၤ ခးတမျးမ့ၢ်ဘၣ်ဘၣ်တဲဘၣ်တဝဲ မုၢ်ပှၢ်ဧၢ ကိးထီၣ်နဖိခံဂၤန့ၣ် က့ၤက့ၤတဝံၤလၢ မုၢ်ထီၣ်တခီန့ၣ် ဘၣ်မ့ၢ်ချ့အီၤ ဘၣ်မ့ၢ်ချ့ဒၣ် ပှၤမါန့ၣ်ဒီးလၢကဖုလီၤလီၤန့ၣ် ပှၤခးတဘၣ်ဝဲဖဲန့ၣ်တဝဲ ဝံၤအဖိခံဂၤန့ၣ် မိၢ်မိၢ် မိၢ်မိၢ်နီၤ ဒီးအီၣ်ဒီးယၢၤနၤ ချိၣ်မံၤတီၤ နမိၢ်န့ၣ်နၤဧၢ သံဒၣ်ဝဲ သုမ့ၢ်ပူၤဖျဲးနၤဝံၤလီၤ ပၢ်ကအိၣ်ခိးဒံးတဝဲ တဲထီၣ်တၢ်တကတၢၢ်န့ၣ်ဝဲ ပှၤတဖိလံနၤဧၢ ခံဂၤသၢဂၤနီၤ ချိၣ်မံၤတီၤပၤဝဲညီဂံၢ်ဂ့ၤဘါဂ့ၤနီၤယီၤတဝဲ ထိဝဲဒ်န့ၣ် သီၣ်မၤပံၤပိာ်ပာ်န့ၣ်နီၤ ချိၣ်မံၤတီၤဒီးပုၢ်ဒ့န့ၣ် နၤဒ်မုၢ်ဧၢ မၤမ့ၢ်ချ့တဝဲ ညိလီၤဝဲဒၣ်ဖိသၣ် 5 နံၣ် 6 နံၣ်လီၤ ကျၢၤယူၤယဲၢ်ယူၤထွဲခဲလၢာ်ဒံးဝဲလဲၣ် ပအုထီၣ်ဝဲအပုၢ်န့ၣ် စံးလီၤနီၤ ပှၤထီၣ်ဖဲမုၢ်ထီၣ်တခီန့ၣ်တဝဲ ပှၤလၢလီၢ်ခံနီၤ ပှၤမ့ၢ်ကျိပိာ်ဧါ ပှၤဒွဲဟံၣ်ဒွဲဃီမ့ၢ်သံၣ်ပိာ်ဝါပိာ်ဧါဒုးတဲတဘၣ်တဝဲ ကလၢာ်မးဧါ ဧါ ဧါ ဧါနၤဧၢတဝဲ ပှၤဒီးဖၠါဖိနီၤ ကျိပိာ်က့ၤပူၤထံ ပူၤထံ ပူၤထံတဝဲ ပှၤချိၣ်မံၤတီၤပၤန့ၣ်နီၤ ချိၣ်မံၤတီၤပၤဝဲလဲၣ် ချိၣ်မံၤတီၤဒီးအပုၢ်န့ၣ်လၢတၢ်လူၢ်ကပၤလိၤတဝဲ လၢတၢ်ခံးသူလၢပှၢ်ယိၤန့ၣ်နီၤ အိၣ်မးဘှ့ၣ်ယိၤနီၤ ကွၢ်ကအိလီၤက့ၤဝဲတဝီန့ၣ် မ့ၢ်ပၢ်တဂၤမ့ၢ်သံဧါ မ့ၢ်မိၢ်ဧါ မ့ၢ်အိၣ်ဒံးဧါဒုးတဲတဘၣ်လၢၤဘၣ်တဝဲ တဘျီန့ၣ်နီၤ နၢ်ဟူက့ၤဖိဒံဖိသၣ်မုၢ်လံၤမုၢ်ပှၢ်ဟီၣ်သီၣ်ပူၤဂၤပူၤဂၤဒီးကျိပိာ်ယၤလီၤန့ၣ် ဘှ့ၣ်ယိၤဒီးဖၠါဖိတဝဲ ချိၣ်မံၤတီၤပၤန့ၣ်နီၤ ကနၣ်တၢ်ယၤ ချိၣ်မံၤတီၤပၤဝဲလဲၣ် တၢ်ခိၣ်ယီၢ်နီၤ ချိၣ်မံၤတီၤန့ၣ် ကနၣ်တၢ်ယၤခီ ယၤခီ ယၤခီနၤ ကဲ ဒ်မုၢ်ဧၢ ဆိကမိၣ်တၢ်နီတမံၤန့ၣ်နီၤ ကၠီတဲ ကၠီကၠီအိၣ်ဒံး ပၢ်ပၢ်တဘၣ်နီတမံၤဘၣ် တမ့ၢ်ဘၣ် ကၠီကၠီလၢမိၢ်မိၢ်တဂၤမး တဲတဘၣ်လၢၤဘၣ် ဒ်မုၢ်ဧၢ သီၣ်သဲတဂ့ၤ မ့ၢ်ဝဲလူၤပိာ်ကရီပခံဂၤဒီးတဲတဘၣ်လၢၤယဲၢ်မးနၤ အူခီ အူခီ အူခီဒီးဖၠါဖိနၤဧၢ ပှၤဘူးထီၣ်လၢမုၢ်ဂီၤထီၣ်ပံလ့ပံလ့လီၤန့ၣ် ထံၣ်က့ၤဝဲတဝီပူၤမ့ၣ်အူခုၣ်ထီၣ်သ့ၣ်တဖၣ်န့ၣ်တဝဲ ဒ်သိးပကတဲမးနီၤ ဒ်သိးထီၣ်သဲးထွံၣ်သဲးဆီသဲး ပှၤကူပှၤကညီသဲးတၢ်တမံၤမးတသီၣ်လၢၤဘၣ်နၤဧၢတဝဲ ကဲ ဒ်မုၢ်ဧၢ အိၣ်ခိးကၠီကၠီဖဲသ့ၣ်ခိၣ်အချၢအံၤအီၤ ဟးနီၣ်ကၠိၣ်တဂ့ၤအီၤ အဝဲအံၤ ကၠီကၠီကလဲၤလီၤကွၢ်ဝဲလၢတဝီပူၤတဘျီ ကၠီကၠီက့ၤလီၤကွၢ်ကွၢ်ဝဲဒၣ်ပၢ်ပၢ်တဂၤဒ် အဝဲန့ၣ် ခဲကိးကၠီကၠီကဲထီၣ်ကိးနၤအီၤ ဟးနီၣ်ကၠိၣ်နၤကၠိၣ်တဂ့ၤ တၢ်လီၢ်တီၤအံၤအိၣ်ဖဲကဲလံ ခဲကိးဟးဃုလိာ်သးတဘၣ်အီၤမးနီၤ ပှၤကျဲကျါဟိၣ်ကျဲနၤဧၢ ဖိသၣ်လၢညါတၢ်ပျံၤတၢ်ဖုးတအိၣ်အါထီၣ်ယဲၢ်ဘၣ်တဝဲ တဘျီန့ၣ်နီၤ ကျိမ့ၢ်တီနီၤ ဒ့မုၣ်နီၢ်သီရ့းန့ၣ် အိၣ်ဝဲဒၣ်ဖဲပကတဲမးနၤ သ့ၣ်ဖးဒိၣ်ခိၣ်တခီထံးန့ၣ်ဃဲတဝဲ ကျိမ့ၢ်တီန့ၣ် ကၠီဒီးဃဲထီၣ်လံတဘ့ၣ်ဒီး ချံၣ်ကွၢ်ထၢၣ် ချံၣ်ကွၢ်ထၢၣ်ဖျၢၣ်တဝဲ ထိလီၤခိၣ်ဒံးနီၤ လီၤ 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 လီၤနၤ ပှၤတုၤဝဲတဝီကတီၢ်ဒံးလီၤန့ၣ် နၤဖုးမးဆၢဖုးတဝဲ မ့ၢ်ဆီဧါနၤဧၢ မ့ၢ်ထွံၣ်ဧါမ့ၢ်ထီၣ်ဧါနၤဧၢ သံပူၤဘ့ၣ်ပူၤဒုနီၤ ပှၤကညီနုၤနၤလၢဟံၣ်ပူၤဒီးသံတနီၤနီၤ လၢတၢ်ပျီပူၤန့ၣ် နၤသံမးပူၤဂၤ ပူၤဂၤပူၤဂၤတဝဲ ဆ ဖျိတနီၤနၤဧၢ သံဘၣ်ဒိအါတဝဲ. တဘျီန့ၣ်ဒီး ဘၣ်ဃးလၢပကတဲမးနၤ ချိၣ်မ့ၢ်တီၤန့ၣ် ကွၢ်ကၠိဝဲဟံၣ်လိၤလိၤန့ၣ်နီၤ မၤသးဟံၣ်ကထီၣ်တ့ၢ်ဒုး ပှၤမံနီၤတဂၤသံလီၤပှီၤယံၤဒုး ကဘၣ်မ့ၢ်အပၢ်လီၤတံၢ်လံ. သးပၢ်မုၢ် ပှၤမံနီၤတဂၤန့ၣ် ကွၢ်ကၠိဝဲလၢဟံၣ်ပူၤန့ၣ်နီၤ ထံၣ်ဝဲအမိၢ်န့ၣ် ကၠူၣ်လီၤပျိဘျၢတ့ၢ်နီၤ ဖဲဟံၣ်ဃီထီၣ်နါဝဲ. တဘျီန့ၣ်က့ၤလီၤကံၣ်မး တိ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 လီၤန့ၣ် တဘျီန့ၣ်နီၤ ဖဲပကတဲမးနၤ ချိၣ်မ့ၢ်တီၤန့ၣ်မ့ၢ်နီၤ ကက့ၤထီၣ်ဟံၣ်ပူၤ ကွၢ်ဝဲအမိၢ်ဆၢကတီၢ်န့ၣ်တဝဲ. တဘျီန့ၣ်နီၤ နၢ်ဟူလၢ မၤသးတယွဲၢ်ဃီဒီး ပကတဲမးနၤ ချိၣ်မ့ၢ်တီၤအပၢ်န့ၣ်နၤဧၢတဝဲ. ဟ့ၣ် ထီၣ်ဟံၣ်ပူၤနီၤကဲတဂ့ၤနၤဧၢ, ဝံၢ်ကွၢ်လီၢ်ခံန့ၣ် လၢဘုဖီချၢတနီၤ လၢသ့ၣ်ချၢဝၣ်ချၢတနီၤဒီး ဆၢထၢၣ်မး ပြီပြးပြီပြးနၤဧၢ, မၤသးဘၣ်ဒိပူၤဂၤပူၤဂၤက့ၤနၤ ဒီဒူၣ်ဒီထၢတဘျီန့ၣ်တဝဲ. ဒီးကျိဒီးဝၣ်နၤဧၢ, ခးသံနၤအီၤ ထီၣ်ဟံၣ်ပူၤတဂ့ၤ, ကဲဖီစၢၤထီၣ်ဒံးနၤဧၢတဝဲ. ပှၤတဘျီန့ၣ်နီၤ ဖီစၢၤထီၣ်လံတဝဲ. ဖီစၢၤထီၣ်ဝဲကျီကျီကျးကျးနၤ ဖိသၣ်ဖိပှၤစၢၤထီၣ်ဒ်သိးပျံၤဒ်သိးပှၤစၢၤတၢ်ဖိတၢ်လံၤန့ၣ်တဝဲ. တဘျီန့ၣ်ထံၣ်လီၤဝဲအမိၢ်ဒီးအပၢ်န့ၣ်နီၤ ဟီၣ်ကသူဝဲန့ၣ်လီၤနီၤ. တဘျီန့ၣ်နၤ မၤသးလၢတဝီသးပှၢ်ဟံၣ်န့ၣ်တဝဲ, ကျိပာ်အိၣ်ထီၣ်က့ၤဝဲတထံၣ်လီၤန့ၣ်နီၤ, အိၣ်မးဘှ့ၣ်ယၢၤလီၤတဝဲ. တဘျီန့ၣ်နီၤ ဘၣ်ဃးလၢပှၤစၢၤထီၣ်ဝဲနီၤ အဝဲဒၣ် ချိၣ်မ့ၢ်တီၤတဂၤန့ၣ်နီၤ ပှၤမၤတမျၢ်ခိၣ်ခီၣ်ထံးတဝဲ. ကဲကဲကဲ ဆ့ၣ်နီၤ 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 စံၣ်တဂ့ၤအီၤ ကဲအံၤဒုး ကၢတၢ်အံၤနၤဒီးကိးနကိးအီၤတဝဲ. ပှၤတဖျဲးဖိနီၤ လၢတဝီသးပှၢ်ဟံၣ်နၤ ကျဲဟဲထီၣ်န့ၣ်နီၤ သၢဂၤတဝဲ. ပှၤအဒီဒုးမၤသးကိးဝဲကိးဝဲ မ့ၢ်ဆဲးဝဲညီဒီးဒီဒုးတဲတဘၣ်ဘၣ်နၤဧၢတဝဲ. ထွါကၠီက့ၤဝဲသွံၣ်သွံၣ်မတၤဝံၤဆူလီၤဖဲကြိးန့ၣ်ဃဲနၤ. ပှၤမၤသးကၠီဝဲလၢခိၣ်ဖၢၣ်ပူၤန့ၣ်နီၤ ပှၤမၤသးတဘိၣ်ထီၣ်ယံၤ, မ့ၢ်တၢ်ထူးတၢ်တီၤကျိၣ်ဖိစ့ဖိဒုးတဲတဘၣ်ဘၣ်တဝဲ. တဘျီန့ၣ်နီၤ ဟဲထီၣ်ဝဲဘူးထီၣ် ဘူးထီၣ်ဘူးထီၣ်နၤ, ဒီးဖျီၣ်သုဒၣ်အံၤ သုစၢၤလၢဖိသၣ်တဂၤနၤဧၢ, ဒီးတဲတဘၣ်ဝဲဖိသၣ်တဂၤနၤ တၢ်ဘၣ်ယိၣ်အိၣ်လီၤက့ၤ, ဟးက့ၤကွၢ်စုကွၢ်လံၤတၢ်နၤဧၢ, အီၣ်အီၣ်မ့ၤဧါဒီး, ဟဲက့ၤဝဲဘူးထီၣ် ဘူးထီၣ်ဘူးထီၣ်နၤ, ဒီးဖျီၣ်ဖိဒိၣ်နၤအံၤ ဟးက့ၤကွၢ်စုတၢ်နကဲတၢ်မဲာ်ချံဧါဒီး, ကဲတၢ်မဲာ်ချံဝဲလဲၣ် ဖါတံၢ်သးမိၢ်သးပၢ်သံလံ. သံဒၣ်ဝဲပတလီၢ်ကီၢ်ဘၣ် ပဝဲသ့ၣ်ညါပကဲတမျၢ်လီၤ. တိဖဲန့ၣ် အီၣ်ဖဲန့ၣ် တိဖဲန့ၣ် ဟုၣ်ဖဲန့ၣ် တိဖဲန့ၣ် မၤအၢမၤသီမၤသံမၤပှၢ်ဖဲလီၤ. ပှၤမၤသးတမျၢ်ခိၣ်တဲထီၣ်အံၤန့ၣ်လီၤန့ၣ်နီၤ ပှၤဘၣ်ဃးလၢပကတဲမးနီၤ ချိၣ်မ့ၢ်တီၤန့ၣ်တဝဲ, ကွၢ်ထီၣ်ဝဲ ပကတဲမးနီၤ တမျၢ်ခိၣ်မဲာ်သၣ်န့ၣ်တဘူၣ်ဘၣ်တဝဲ. စိလီၤခိၣ်နီၤ မၤသးဒ်သိးပကတဲမးနၤ ပျံၤတၢ်ဖုးတၢ်နီၤက့ၤတဝဲ. ကဲဘီသူၣ်ဂီၤ ဖိသၣ်တဂၤတလိၣ်စၢၤဘၣ် ဖျါဃံဖျါလၤဘၣ် ဖိသၣ်ညၣ်ဘီၣ်ဘီၣ်လီၤမးနီၤ, တမ့ၢ်လိၣ်ဘီဘိထီၣ်ဒိၣ်တုာ်ခိၣ်ပှဲၤဒံးဘၣ်. အဝဲမ့ၢ်လၢဆံၣ်တပူၤဘၣ်မးနီၤ ပအိၣ်ဂၤပှဲၤပှဲၤနၤ. ကဲ ပှၤခိၣ်ဝၤဃၢၤအဂုၤအဂၤတဝီအိၣ်ဖျၢၣ်ကဒီး, အပှၤတဝီတဝီအိၣ်ဝဲဖါတံၢ်တဝီယံၤမး ဘၣ်လဲၤဒီဒီနံၤမးနီၤ. လဲၤဒီဒီနံၤဒုးဘူးလီၤမုၢ်လၢပဂီၢ်အံၤမးနီၤ. နာ်က့န့ၣ် မၤတဘၣ်ဘၣ် နဘၣ်ပိာ်သးခံအီၤ ဝဲအံၤဒုး နစံၣ်တဂ့ၤစံၣ်ဒုး, နထံၣ်အံၤ ယီၢ်ဒ့လိာ်ဒီးဒီတဘ့ၣ်အံၤ. ကဲ ဘီသူၣ်ဂီၤ နဃ့ၢ်လီၤက့ၤပျံၤန့ၣ်, မ့ၢ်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  ပှၤတဘျီနီၤ ဘီသူၣ်ဂီၤန့ၣ် ဃ့ၢ်လီၤဝဲဒၣ်ဘၣ်ဃးလၢ ချိၣ်မ့ၢ်တီၤအစုဝဲကၢဒီးပျံၤန့ၣ်တဝဲ. ဃ့ၢ်လီၤဝဲမူနီၢ်လီၤန့ၣ်နီၤ, ကဲ ပကထီၣ်ဖဲတဝီထးခီလီၤတဝဲ. တဘျီန့ၣ်ထီၣ်ဖဲတဝီထးခီလီၤနီၤ, တမျၢ်ဘၣ်နၤဧၢ ဘၣ်ဒိဘၣ်ထံးနီၤ, ကွၢ်လီၤက့ၤလၢ ပကတဲမးနီၤ တဝီပူၤန့ၣ်နီၤ, တဝီသးပှၢ်ဒီးသံ ပှၤသံဒီဒူၣ်တဝဲ. ပှၤမ့ၢ်လီၤကတၢ်သ့ၣ်တဖၣ်မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်နီၤ, ယူၤဝ့ၢ်ယူၤဝီၤမးဖဲ တဝီဖျၢၣ်န့ၣ်ဖီခိၣ်န့ၣ် သူပာ်လီၤကတၢ်လဲၤလဲၤတဝဲ. တဘျီန့ၣ်နီၤ လဲၤထီၣ်ဝဲလၢမုၢ်ထီၣ်တခီလီၤန့ၣ် ဆိကမိၣ်ကတဲပျးဝဲမးနီၤ, အိၣ်ဒီးသးပုၢ်ဒ့နီၢ်သီရံးတဂၤဒ်နီၤ, အီၣ်တဲပျးဘူၣ်ဝဲလဲၣ် ပှၤသ့ၣ်တဖၣ်ပှၤအၢပှၤသီဧဲ မ့ၢ်ကျိးသးဒ့မုၣ်ဒုးကဲထီၣ်ဝဲလဲၣ်. ပှၤဘၣ်ယိၣ်ဘၣ်ဘှီတၢ်လၢဒ့မုၣ်ဂီၢ်ဒီးက့ၤနီၤ, ပှၤမၤသးမဲာ်သၣ်န့ၣ်နၤဧၢ, ဒ်သိးကစံၣ်ယီၢ်ယီၢ်နီၤ, သနာ်က့န့ၣ်နၤ ဘၣ်ဃးလၢပကတဲမးနီၤ တမျၢ်ခိၣ်န့ၣ်ဂ့ၤနီၤ တဲထီၣ်ဝဲဒၣ်အဝဲအပျဲၢ်ခီၣ်ထံးဘီသူၣ်ဂီၤန့ၣ်, ဖိသၣ်ဂၤကွၢ်တၢ်အမဲာ်အနါအံၤလီၤဂာ်ကူၣ်နီၣ်ဖးလီၤတၢ်တမံၤမံၤအီၤ တၢ်ဘၣ်ယိၣ်အိၣ်တစဲးဖိ, ကၢတံၢ်ဃာ်အီၤတစဲးဖိမးနီၤ မူၤလီၤဒီးပျံၤဒ်န့ၣ်တဝဲ. တဘျီဒီးပှၤကၢတံၢ်က့ၤဝဲနီၤ ချိၣ်မ့ၢ်တီၤလီၤန့ၣ်နီၤ ပှၤတဘျီန့ၣ်နၤ ပှၤမူထီၣ်ထီၣ်ဖဲထးခီလီၤတဝဲ. ပှၤပကတဲဒီးလၢပကတဲဘၣ်နီၤ ဒ့မုၣ်တဂၤန့ၣ် အိၣ်ခိးဝဲဒီးကၠီန့ၣ်တဝဲ. အိၣ်ခိး အိၣ်ခိး အိၣ်ခိးနီၤ တအီၣ်ဘၣ်မ့ၤ တအီၣ်ဘၣ်ထံနၤဧၢတဝဲ. တဘျီန့ၣ်နီၤ ပှၤဒၣ်ဖိဒံဖိသၣ်ဝဲမးတဲလၢအပုၢ်န့ၣ်နီၤ ပှၤပျံၤတၢ်ဖုးတၢ်ဝဲသုတဝဲ, မ့ၢ်က့ၤလူၤပီၢ်ကၠိကၠီယဲဧါန့ၣ်နၤ မၤသးပျံၤတၢ်ကယီယီဒီးယ့တဝဲ, က့ၤတဘူးဒီးယ့ဘၣ်နၤ အိၣ်ဝဲသ့ၣ်ခီၣ်ထံးန့ၣ် ဒီးအဘူၣ်သးအီထံအီနိအီၣ်မ့ၤအီထံနၤ, ကျၢၤလီၤဘၣ်နၤဧၢတဝဲ ပှၤတၢ်ဘူၣ်တၢ်ကၣ်ဂ့ၤဒီးက့ၤနီၤ ပှၤဖါတံၢ်အိၣ်တဂၤနၤဧၢ, အိၣ်တဝီတဘၣ်နီၤယံာ်မးနီၤ ဘၣ်ဒီးမိၤဆိဖးဒိၣ်တဂၤဒီးက့ၤနီၤ တၢ်တဲဝဲ, ပှၤဃုအီၣ်ဃုအီတၢ်တနံၤနၤ, ကိးလၢတၢ်လူၢ်ဒီခိၣ်တဝဲ, ကွၢ်ကၠိလီၤတၢ်လီၢ်န့ၣ်ဒီး ထံၣ်ဝဲလၢမၤသးမ့ၣ်အူခုၣ်ထီၣ်ဒီကျိၤနၤ, မ့ၢ်ပှၤဒွဲၣ်ဃုာ်ဒွဲၣ်သ့ၣ်မ့ၢ်ဝဲလဲၣ် တၢ်အံၤပှၤကိးဘုကိးဟုဝံၤလံဒီး, ပှၤတဘျီန့ၣ်နီၤ ထိလီၤခိၣ်ဟဲဒီးယ့ၢ်လီၤတဝဲ ကွၢ်ကၠိက့ၤဝဲလၢမ့ၣ်အူခုၣ်ထီၣ်တၢ်ဖီဖီတပၤန့ၣ်နီၤ လီၤကတၢ်သူပာ်တဝဲ, ယူၤလီၤပူၤဘ့ၣ်ပူၤဘ့ၣ်နၤဧၢတဝဲ, ပှၤတဘျီန့ၣ်နီၤ မိၤဆိတဂၤနၤဧၢနီၤ ဖဲန့ၣ်ယ့ၢ်လီၤနီၤ လီၤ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 နီၤ, တၢ်အုးဝဲပကတဲမးနီၤ, ဘူးထီၣ်ဘူးလီၤတဝီလီၤန့ၣ်တဝဲ ကွၢ်ကၠိဝဲလၢသ့ၣ်ဖးဒိၣ်တခိၣ်န့ၣ်ကျဲန့ၣ်နၤ တၢ်ဟိးဝဲတခါနၤ မ့ၢ်တၢ်ဖိတၢ်လံၤဧါတဲတဘၣ်ဘၣ်တဝဲ, ထုးထီၣ်ဝဲကျိဃဲတီပျိၢ်န့ၣ်ဝဲ, လၢပကၠီဝဲဘူးထီၣ် ဘူးထီၣ်ဘူးထီၣ်နီၤ ပှၤကွၢ်ထံကွၢ်ဆးဝဲလီၤန့ၣ်တဝဲ, တမ့ၢ်တၢ်ဖိတၢ်လံၤဘၣ် မ့ၢ်ဝဲနီၢ်သီရံးတဝဲ, 5 နံၣ် 6 နံၣ်တၢ်တကွံတကွီၢ်န့ၣ်တဝဲ, ကွၢ်ကၠိလီၤထီၣ်ဖဲတဝီလၢ်ခီန့ၣ်နီၤ မဲာ်ကျိၣ်နါကျိၣ်ပျံၤတၢ်လၢာ်လီၤတဝဲ အိၣ်တဝီဝံၤမ့ၢ်တၢ်ကဲထီၣ်သးမံၤမံၤဒီး, ပှၤမိၤဆိတဂၤနီၤ ထိလီၤခိၣ်နီၤ လဲၤဝဲဘူးထီၣ်ဘူးထီၣ်နီၤ, မိၤဆိတဂၤန့ၣ် ဘၣ်တၢ်ကိးမံၤလၢဖါကြဲၢ်သူ, ဖါကြဲၢ်သူတဝဲ, ဖါကြဲၢ်သူန့ၣ်နၤ ပှၤတဘျီန့ၣ်နီၤ ကွၢ်ဃီၤကၠိလီၤန့ၣ်တဝဲ, တၢ်တယွဲၢ်ဃီဒီးပကတဲမးနီၤ, အဝဲဒၣ်နီၢ်သီရံးအပၢ်လီၤယ့ၢ်လီၤတဝဲ တဘျီ တၢ်ဖိဒိၣ်မုၣ်တဝဲ, အ့ၣ်အ့ၣ်ပြူၤလၢဖါတံၢ်, ဖါတံၢ်ဧၢ, ဘူၣ်သးအီၣ်မ့ၤဘူၣ်သးအီထံ, သးကၠီဒီးက့ၤလီၤမၢ်ပ့ၤတဝဲ, တဲထီၣ်နီတဘျီလၢၤဘၣ်မးနီၤ, အ့ၣ်အ့ၣ်တဝီပူၤတၢ်ကဲထီၣ်သးမံၤမံၤဧါ ဖိဒိၣ်မုၣ်တဝဲ, ပှၤတဲတဘၣ်လၢၤဘၣ် နဖါတံၢ်တဝဲ တၢ်ဖိသၣ်ဒိၣ်မးသးတဲတဘၣ်ဒိၣ်ဘၣ်မးနီၤ, ပှၤကွၢ်ဖိသၣ်ဒီးဘၣ်ဒီးလီၤသံလီၤဝါဒီးလီၤဘဲအီၣ်တၢ်ဒီးတဲတဘၣ်ဘၣ်နၤဧၢ, ကဲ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  ပၢထီၣ်ဖါတံၢ်နီၤ ကက့ၤလီၤဝဲတဝီပူၤဒံး, အ့ၣ်အ့ၣ်က့ၤလီၤဘူၣ်ဘၣ်ဖါတံၢ်တဝဲ ဘၣ်မတၤလီၤ, မနၤကနၤ ကျိသီၣ်ဒီဒူၣ်ဒီထၢန့ၣ် ဖါတံၢ်တဝဲဒၣ်, သးမိၢ်ဒီးသးပၢ်မ့ၢ်သးကၠီသံလံဧါဒီးတဲတဘၣ်လီၤယဲၢ်ဘၣ်နၤ ပှၤတဘျီန့ၣ်နီၤ မိၤဆိဖါကြဲၢ်သူန့ၣ် သ့ၣ်ညါဘျီကီးလီၤ အဝဲဒီးကဘၣ်မ့ၢ်တမျၢ်တၢ်ဖံးတၢ်မၤတီတီနၤဧၢ, ဘၣ်ကိၢ်ဘၣ်ဂီၤတဂ့ၤအီၤ ဖိဒိၣ်မုၣ်ပၢထီၣ်ဖါတံၢ်, အဝဲအံၤက့ၤလီၤကွၢ်ကွၢ်တဘျီဖိ, တၢ်တသီၣ်တပှ့ၤနီတမံၤလၢၤဘၣ် ယဲဒုးဘၣ်သ့ၣ်ဘၣ်အိၣ်နီတဂၤလီၤမးနီၤ, တဘျီန့ၣ်နီၤ နီၢ်သီရံးန့ၣ်နီၤ ကွၢ်ဝဲဒၣ်ဖါတံၢ်နၤဧၢ မၤသးပျံၤဘၣ်ကညီလၢယဲၢ်ဖိဒံဖိသၣ်ဒ်န့ၣ်တဝဲ, ပၢထီၣ်ဖါတံၢ်နၤ ဖါကြဲၢ်သူန့ၣ် ပၢထီၣ်နီၢ်သီရံးနီၢ်သီရံးတဝဲ ထိလီၤခိၣ်လီၤန့ၣ် လီၤဖဲတဝီန့ၣ်နၤ ဘူးထီၣ် ဘူးထီၣ် ဘူးထီၣ်နၤ, ကွၢ်စုၣ်ဝဲန့ၣ် ဖုမၤဆၢဖုတဝဲ, ဖိဒံဖိသၣ်သူၣ်က့သးပှၢ်နၤ, မိၢ်ဒံမိၢ်ဒၢနီၤ စူၣ်လီၤပျိၢ်ဝဲတဂၤ တဂၤတဂၤတဝဲ, ဟံၣ်ပူၤဒီးတနီၤ ဃီထံးခိၣ်တနီၤနီၤ လၢဖီတၢ်တနီၤတဝဲ, ကွၢ်စုၣ်ဝဲဟံၣ်လၢအကျါန့ၣ်ဒိၣ်ကတၢၢ်လီၤ ဘၣ်တၢ်ကၢတၢ်အံၣ်အီၤဒီးပျံၤန့ၣ်တဝဲ ဝံၤလီၤဖဲဃီထံးခိၣ်န့ၣ်နၤ သွံၣ်လီၤပှီၤယုာ်နီၤ, ပှၤလူၤစၢ်ကွၢ်တၢ်ဝးဝးဝးနီၤ မၤသးဟးဝဲပျီပျီဒီးယဲၢ်ဝဲ, ဟးလၢသ့ၣ်ချၢဝၣ်ချၢတပှီၤချၢလူၤကွၢ်တၢ်ဒ်န့ၣ်လီၤတဝဲ, ပှၤတဘျီန့ၣ်နီၤ နီၢ်သီရံးန့ၣ်ဝဲ အၢ သးကၠီတဂၤလဲၣ်, လဲၤဖဲလဲၣ်နၤဧၢ သးကၠီတဂၤတဝဲ, တဲပျးဝဲသးကၠီန့ၣ် ဟဲက့ၤလီၤကွၢ်မိၢ်အမိၢ်အပၢ်မးနီၤ တၢ်န့ၣ်သးကၠီလီၤလီၤမၢ်ကၢၢ်လိာ်တဝဲ ပှၤတဘျီန့ၣ်မၤသးမိၤဆိဖါကြဲၢ်သူနီၤ ပှၤမၤသးတဂၤလီၤန့ၣ် တၢ်ဘၣ်ယိၣ်ဘၣ်ဘှီလီၤက့တဝဲ, ကဲနတဝီအံၤ အဝဲအံၤကဲထီၣ်တဝီဟးဂီၤလံအီၤ ဖိဒိၣ်မုၣ်ဧၢ, အဝဲအံၤက့ၤထီၣ်အိၣ်ပိာ်ဝဲဒၣ်ဘၣ်ဃးလၢတံၤတံၤလၢတံၤတဝီအီၤ လၢကစၢၢ်ခိၣ်ကလိကျါန့ၣ်, အဝဲအံၤ အဝဲဒၣ်ဖါတံၢ်က့ၤလုၢ်ဒိၣ်ထီၣ်နၤမးနီၤ, ဘၣ်ကိၢ်ဘၣ်ဂီၤတဂ့ၤအီၤ, ပာ်ယၤဒ်သိးနကစၢ်မိၢ်ကစၢ်ပၢ်န့ၣ်တဝဲ, လၢန့ၣ်သးမိၢ်သးပၢ်ဒုးနဲၣ်ဝဲ, တဘျီဒီးပကတဲဘၣ်နီၤဖါကြဲၢ်သူလဲၤဂီၤန့ၣ်တဝဲ, ထံၣ်ထီၣ်အမိၢ်အပၢ်ဒီးတၢ်ကွၢ်နီၣ်အမိၢ်ပၢ်ဘၣ်ဝဲဖိသၣ်မးနီၤ, ထံၣ်ဝဲအပၢ်သံအမိၢ်သံလီၤန့ၣ်နီၤ ဒီးဟီၣ်ဒီးယၢတဝဲ တဘျီန့ၣ်ဘၣ်တဲလၢအပုၢ်န့ၣ်နီၤ ပှၤနီၢ်သီရံးန့ၣ်နၤ မၤတဘၣ်လၢၤဘၣ်, အဖိဒံဖိသၣ်သူၣ်ဆံးသးဆံးလၢပျီတဝဲ, တဘျီဒီးဖါကြဲၢ်သူန့ၣ် ဘၣ်ကိၢ်ဘၣ်ဂီၤလၢတမျးကအိၣ်ခိးထီၣ်ဖဲတဝီဃၢၤဧါ, ဒီးပျံၤတၢ်ပျံၤလီၤကစၢ်သးဒီးယ့ၢ်တဝဲ, တဲထီၣ်ဝဲဒၣ်ပကတဲမးနီၤ နီၢ်သီရံးန့ၣ် ဖိဒိၣ်မုၣ်ဧၢ ပိာ်ထီၣ်တံၤက့ၤအီၤ, အဝဲအံၤနၤ ပှၤသံဒ်အံၤ တဝီအံၤကဲထီၣ်တဲပြဲၢ်တဝီသ့မးနီၤ, တဘျီဒီးပျံၤတၢ်ပၢတၢ်ဒီးပၢထီၣ်ဝဲပကတဲမးနီၤ ဘၣ်ဃးလၢနီၢ်သီရံးတဂၤန့ၣ်နီၤ, က့ၤထီၣ်ဝဲတဝီလၢကစၢၢ်ခိၣ်န့ၣ်လီၤတဝဲ ပှၤပကတဲဒီးလၢပကတဲမးနၤ ဖါချိၣ်မ့ၤတီၤတဘျီဖိနၤဧၢ, ကျိမ့ၢ်တီၢ်န့ၣ် ထီၣ်ဒီးလိၣ်လီၤတကွါနၤဧၢ, ဒီးဖိသၣ်ညါဘီၣ်လီၤဘှံးလီၤတီၤလၢာ်လံတဝဲ, ပှၤတမျၢ်သ့ၣ်တဖၣ်ဒီး ဒီးနၤတမံတဂ့ၤနၤ လီၤဘှံးလီၤတီၤလီၤက့တဝဲ, ကဲ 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 ကဲ, ဘၣ်တၢ်ကိးတမံၤမတၤလဲၣ်နၤဧၢ, တမျၢ်ကိၣ်ကးအီၤတဝဲ သးဝဲဘၣ်တၢ်ကိးသးမံၤလၢကျိမ့ၢ်တီၢ်လီၤတဝဲ, ကျိမ့ၢ်တီၢ် ကျိမ့ၢ်တီၢ်, အဝဲနမိၢ်နပၢ်တအိၣ်လၢၤဘၣ်, နအိၣ်ဒီးယၤမုာ်ဧါ နကွၢ်ယၤဒီး, နဘၣ်သူၣ်ဘၣ်သးယၤယၤဒီး, ခံမံၤတမံၤန့ၣ် နကိးပၢ်ယၤကဲဧါဒီး, ကျိမ့ၢ်တီၢ်န့ၣ်ဂ့ၤဃိသးဂ့ၤနၤဧၢ, ပှၤတဘျီန့ၣ်ဒီး တမျၢ်ကိၣ်အနံၤနီၢ်မးကၤ ကၤကၤနၤဧၢ, ကဲ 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 ဖီတ့ၢ်အီၤ ဃုန့ၢ်တၢ်လီၢ်လၢဘံၣ်ဘၢအီၤ ပှၤဝၢ်လီၤဖဲတပှီၤလါန့ၣ်နၤ, ပှၤဂဲၤအီၣ်ဂဲၤအီၣ်ဘီသ့ၣ်မုၢ်ဃိဝါနၤဧၢတဝဲ, မၤသးဆီလီၤဝဲဒၣ်ပှၤဘၣ်ဂ့ၤမးတမျၢ်ကိၣ်ဧါတဝဲ, အိၣ်ခိးကွၢ်ဟုၣ်တၢ်တနီၤနီၤ မ့ၢ်ပှၤဒူဖိတဝီဖိကွၢ်ဟုၣ်ကွၢ်လံၤတၢ်အိၣ်ကဲဒီး, ခံမံၤတမံၤန့ၣ် မ့ၢ်ထံၣ်ခးသံကဟဲလီၤမးလီၤ, ပှၤဆ့ၣ်နီၤထီၣ်ဒီးဒီဘ့ၣ်နၤ, ပှၤမၢဝဲဒၣ်ဘၣ်ဃးလၢပကတဲမးနီၤ ကျိမ့ၢ်တီၢ်န့ၣ် လူၤန့ၢ်အီၤခါဆူၣ်တဝဲ, ကဲဖိဒိၣ် ဟဲလၢဖါတံၢ်အိၣ်ကၠိ, ပှၤတဘျီန့ၣ်နီၤ ပှၤကၢတၢ်အံၤဂၤစုဒီးပျံၤလီၤ ဟဲဝဲဘူးဒီး ဘူးဒီးဘူးဒီးနၤ, တဘျီန့ၣ်တမျၢ်ခိၣ်ဝဲနၤ မၢဒၣ်လၢအပှၤနီၤ ခီၣ်ထံးနၤဘီသိၣ်ဂီၤတဝဲ, ကဲဘီသိၣ်ဂီၤ နဃဲလီၤဖိသၣ်ဂၤပျံၤဒံး မၢလူၤန့ၢ်သးခါဆူၣ်ဒံးတဝဲ, ပှၤတဘျီန့ၣ်ဘီသိၣ်ဂီၤဃဲလီၤဝဲပျံၤန့ၣ်နီၤ ကျီကျီကျီလီၤဒီး ဟ့ၣ်လီၤဝဲဒၣ်ဘၣ်ဃးလၢ ဖါကျိမ့ၢ်တီၢ်န့ၣ်နီၤ ဃဲၤဘ့ၣ်န့ၣ်အံၤမးတဝဲ ဃဲၤဘဲနဲးသ့ၣ်တဖၣ်တဝဲ, ကဲ လူၤန့ၢ်တံၤခါဆူၣ်ဟီတဝဲ, ပှၤတဘျီန့ၣ်လူၤန့ၢ်ဝဲနီၤ ပကတဲမးနၤ တမျၢ်ခိၣ်ဧါန့ၣ် ခါဆူၣ်န့ၣ်တဝဲ, လူၤန့ၢ်ဝဲနီၤ ကြဲ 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 ကြဲဒၣ်တဖျၢၣ်ဖိတၢ်ကၠီလီၤယလီၤတဝဲ, ကဲတၢ်ဘျုးအီၤ ပှၤတကၢတံၢ်နၤလၢၤဘၣ် စံၣ်တဂ့ၤ နမ့ၢ်စံၣ်တခးသံနၤအီၤ, နကဘၣ်ပိာ်ယဟံၣ်နၤအံၤ, မၤနီၣ်ဃာ်သးမံၤအီၤ, သးဝဲဘၣ်တၢ်ကိးသးမံၤလၢ ဖါတံၢ်သူမဲ, ဖါတံၢ်သူမဲအီၤ, ဖါတံၢ်သူမဲအိၣ်တမဲလီၤ. ပှၤမ့ၢ်နၢ်ဟူနၤက့ၤလၢ ပှၤမုၢ်လံၤမုၢ်ပှၢ်တၢ်ဆါထီၣ်လီၤ. ဖုလံၤဖုပှၢ်ဝဲန့ၣ် ကၠူၣ်ကံၣ်ထီၣ်ခိၣ်ကဖီလီၤဒံး. မၤနီၣ်ဃာ်နီၤ, နဘၣ်ပိာ်ယခံ နဘၣ်စံၣ်တဂ့ၤ နစံၣ်ဒုး နထံၣ်ဟါအံၤ ယယီၢ်ဒ့လိၤန့ၣ် အကလုၢ်သီၣ်ဒိၣ်မး အမိၢ်ပှၢ်ဆံးဆံးဖိလီၤ. တဲဝဲဒၣ်ပကတဲမးနီၤ ကျိၣ်မ့ၢ်တီၤဒ်န့ၣ်တဝဲ, ကျိၣ်မ့ၢ်တီၤဒီးဆ့ၣ်နီၤဝဲဒၣ်တမျၢ်ခိၣ်နီၤ ဖါသူမဲခီၣ်ဒ်န့ၣ်ဃဲတဝဲ, တဖျၢၣ်ဖိဂဲၤအီၣ်ဂဲၤအီတၢ်မတၤဝံၤနီၤ, တချုးအီၣ်မ့ၤအီထံဘၣ်န့ၣ်နီၤ ပှၤဟးကၠီၤဘၣ်ဝဲဒီးသံးအိၣ်လီၤယ့တဝဲ, သံးသ့ၣ်တဖၣ်န့ၣ် မ့ၢ်သ့ၣ်အဝဲသ့ၣ်ကစၢ်ဒိဝဲဘၣ်နီၤ, ဒ်သိးမ့ၢ်နုာ်လီၤတဝီမ့ၢ်တမျၢ်တၢ်ဒီး ပှၤဒိသံးဒိမ့ၤဒီး ဟံးပာ်ဝဲဒ်န့ၣ်တဝဲ ပှၤအီၣ်တကိးမံၤန့ၣ်လၢအကျါန့ၣ်နီၤ ဘၣ်ဃးလၢဖါသူမဲဒီး တမျၢ်ခိၣ်ခီၣ်ထံးနီၤ ဘီသူၣ်ဂီၤခံဂၤလီၤတဝဲ, လၢအကျါန့ၣ်နီၤ ပၢ်ဒီးပကတဲမးနီၤ ကျိၣ်မ့ၢ်တီၤတဝဲ, ကဲအီၣ်မ့ၤအီၤ, ပှၤတဘျီနီၤ ဘိလီၤသ့လံ, နၤတခွဲးယၤတခွဲးဒီးဘီသူၣ်ဂီၤခံဂၤတဝဲ, အီၣ်ဝဲဒၣ်ပကတဲမးနီၤ မၤသးဒ်သိး သံးမၤသးမူးထီၣ်ဖိရ့ဖိရ့ဘျီန့ၣ်နီၤ, တချုးအီၣ်မ့ၤတဝဲန့ၣ်နီၤ ပှၤဘၣ်ဃးလၢဖါသူမဲ, ဖါသူမဲ ဖါသူမဲန့ၣ် ဆိကမိၣ်လီၤက့ၤသးအဂ့ၢ်အကျိၤတီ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 မးနီၤ, အိၣ်ကၠီပှၢ်ယနံၣ်အလါဒုးယံာ်မးလံ, ခံမံၤတမံၤနီၤန့ၣ်နီၤ ပှၤမၤတၢ်အၢတၢ်သီတၢ်အါထီၣ်ယဲလံ, အဝဲဒီးပှၢ်ဒုးတမ့ၢ်လၢပှၢ်ထဲန့ၣ်တၢ်ထီၣ်ယဲဘၣ်နီၤ, ကလဲၤစဲးဆူညါတၢ်အိၣ်မူမၤအၢမၤသံမၤပှၢ်ဒ်အံၤနီၤ, တုၤလၢတစိၤသးဒုးမ့ၢ်ဝဲလဲၣ်နီၤ ပှၤသံကွၢ်လီၤသးကစၢ်သးဒီးယဲတဝဲ ကွၢ်ဃီက့ၤဝဲဘၣ်ဃးလၢကျိၣ်မ့ၢ်တီၤန့ၣ် ကယီကယီကယီနၤ, ပှၤမၤသးတၢ်ထုးန့ၢ်အသူၣ်အသးဒီးယဲတဝဲ ကျိၣ်မ့ၢ်တီၤန့ၣ်, ဖိသၣ်မၤသးဝါဝါဖိဘျၢဘျၢဖိဒီး, မၤသးဒ်သိးဒိၣ်တၢ်မၤသးလီၤလီၤကွံနီၤယဲလီၤ တၢ်တဲဝဲကျိၣ်မ့ၢ်တီၤန့ၣ်တဝဲ ကဲကဲကဲ အီၣ်မ့ၤအီၤ, အဝဲဒၣ်ပၢ်တဲတဝဲ, ပှ့ၢ်တဘျီန့ၣ် ဘီသိၣ်ဂီၤဆဲးထီၣ်နၢ်ကုဖးထီကလီၤနီၤ, တမ့ၢ်ဝဲနၤသရၣ် တမ့ၢ်နဖိခွါဘၣ်, နကိးထီၣ်နဖိခွါဒီးဖဲလဲၣ်, ဖိသၣ်ဝဲအံၤ သးကိးဖိခွါအီၤ ဘၣ်ကိၢ်ဘၣ်ဂီၤတဂ့ၤ, ကဲ, ကျိၣ်မ့ၢ်တီၤ, နကိးပၢ်ပၢ်ကဲလီၤမ့ၢ်ယၤနၤ ပှၤတဘျီန့ၣ် ထုးဝဲဒၣ်ကျိနၤဧၢ, ထီၣ်ဝဲဒၣ်ဘၣ်ဃးလၢ ကျိၣ်မ့ၢ်တီၤခိၣ်သၣ်ဃံဒီးကျိဖုၣ်န့ၣ်တဝဲ, ကိးပၢ်ပၢ်ကဲလီၤမ့ၢ်ယၤဒီး, တၢ်ပျံၤတၢ်ဖုးအလီၤဘၣ်ကျဲကျါလီၤခိၣ်န့ၣ်လီၤတဝဲ, ပိာ်ခွါန့ၣ်ကဘၣ်အိၣ်ဒ်န့ၣ်, ပှၤဆိလီၤဒၣ်ကျိဖုၣ်ခိၣ်ဃဲတဝဲ, တဘျီန့ၣ် အီၣ်မ့ၤအီထံမတၤဝံၤနီၤ, သံကွၢ်သံဒီးဝဲကျိၣ်မ့ၢ်တီၤန့ၣ်ကဲ တဝီအိၣ်တ့ၢ်ဖးယံၤဒီး ဖိခွါပၢ်တဲတဝဲ အိၣ်တ့ၢ်ဂ့ၤဒုးမၤသးတယံာ်လၢၤဘၣ်နၤဧၢတဝဲ, တၢ်တဲန့ၣ် တဲဒ်လဲၣ်န့ၣ် အိၣ်တယံာ်လၢၤဘၣ် ပၢ်ဒ်န့ၣ်တဲအီၤ, ပှၤမၤသးပျံၤတၢ်ဖုးအလီၢ်ဒီးဘၣ်ကိးဝဲန့ၣ်တဝဲ, အိၣ်တယံာ်လၢၤဘၣ်ပၢ်တဝဲ, အိၣ်မ့ၢ်တယံာ်ဘၣ်န့ၣ် ကဲ အဝဲအံၤ တဝီတဖျၢၣ်အံၤန့ၣ်, သးဖိခွါလဲၤထီၣ်ဝဲဘၣ်လီၤမးနီၤ, ကဲဖိခွါလဲၤထီၣ်ဘၣ်လီၤမ့ၢ်ယၤ, ထီၣ်ဘၣ်လဲၣ်တဝဲ, ထီၣ်မ့ၢ်ဘၣ်န့ၣ် အိၣ်တ့ၢ်ဖးယံၤဒံး တယံၤတဘၣ်ဒုး ဘၣ်သ့ၣ်ဒီး ဘၣ်ခးမါကဘၣ်လီၤမးနီၤ. ကဲ ကတဲာ်ကတီၤထီၣ်သးတဝဲ ပှၤကတဲာ်ကတီၤထီၣ်သးကျီကျီကျါကျါနၤဧၢတဝဲ. တဘျီန့ၣ်နီၤ ပှၤမၤသးတမျးခိၣ်နီၤ ဖးသူမဲန့ၣ်နီၤ ဒွံအီၤတထၢၣ်ဖျၢၣ်တဝဲ. ထၢၣ်ဖျၢၣ်န့ၣ်ပူၤန့ၣ် အိၣ်မနုၤလဲၣ်န့ၣ် အိၣ်ဝဲထံဖိနိဖိနီၤ ဒီးကၢ်တကၣ်နီၤကွံာ်အ့သ့ၣ်တဖၣ်တဝဲ. ခံမံၤတမံၤန့ၣ် မၤသးဒ်သိးထိၣ်ကၣ်ညၣ်ကၣ်ပၣ်လီၤယ့ၣ်တဝဲ. ကဲဖိခွါ နမ့ၢ်လီၤဘဲန့ၣ် အီၣ်အီၣ်ဘၣ်တဲ အဝဲအံၤ လဲၤဒုးနဲၣ်ပပၢ်တဝီဖျၢၣ်န့ၣ်တဝဲ. တဘျီန့ၣ်လဲၤလဲၤလဲၤနီၤ ပှၤမၤသးလၢမုၢ်လီၤယၢၤဘီဘီထီၣ်န့ၣ်တဝဲ. ကွၢ်ကၠီဃီဝဲတဝီဖျၢၣ်န့ၣ် ဖျါဝဲန့ၣ်လီၤတဝဲ. ပှၤမၤသးတဝီဒိၣ်တဝဲ. ပှၤတဝီလၢဒုး ပှၤနကွၢ်ဒုး ပှၤစ့လီၤတဘ့ၣ်ဘ့ၣ်ဒုး အါယၤလီၤယ့ၣ်လီၤတဝဲ. ခံမံၤတမံၤလီၤန့ၣ်နီၤ ပှၤမၤသးတဝီဒိၣ်န့ၣ် အဝဲသ့ၣ်စူၢ်ကၠီၣ်ဝဲကယီကယီလီၤက့ၤတဝဲ. ဘၣ်မနုၤဃိလဲၣ် ဖးသူမဲတၢ်တဲဝဲနီၤ အိၣ်ဒီးတၢ်မဲတဘ့ၣ်တဝဲ. မ့ၢ်ထီၣ်မ့ၢ်မဲပ့ၤဧါဒုးတဲတဘၣ်အီၤမးနီၤ တၢ်မဲမ့ၢ်ဒီးပြံဘၣ်ဖးထီဘီကရံကျါတဝဲ. ကဲ မၤတဘၣ်ဘၣ်, တနံၤညါအံၤ ပကကတဲာ်ကတီၤသးလီၤန့ၣ် ကနၣ်ကွၢ်တၢ်အိၣ်သးတဘျီဘိ. ကဲဖိခွါ, အဝဲအံၤ နကိးယၤလၢပၢ်ပၢ်ကဲလီၤမ့ၢ်ဧါဒီး, ကိးကဲလီၤမ့ၢ်ပၢ်တဝဲ. လဲၤဝံဒီးထၢၣ်နၤကွံာ်အ့ၣ်ဒီးထၢၣ်ဖျၢၣ်အံၤအီၤ, လဲၤလီၤဖဲတဝီပူၤန့ၣ်, တဲအီၤလၢသးဖျိးကျဲ, သးဖျိးကျဲလီၤန့ၣ် သးလဲၤတဘၣ်က့ၤတဘၣ်ဘၣ်, ဒုးနဲၣ်ပၠးသးတဝီသးပှၢ်ဟံၣ်ဒံး ဒုးနဲၣ်ပၠးတဝီသးပှၢ်ဟံၣ်လီၤန့ၣ်နီၤ ကွၢ်ကွၢ်တၢ်အိၣ်သးဘျးဖိမးနီၤ တဝီသးပှၢ်ဒီးမ့ၢ်ဟံၣ်အိၣ်ဖဲလဲၣ်. မ့ၢ်တဝီသးပှၢ်ဒီးမးနီၤ အိၣ်ပှဲၤဂၤပှဲၤဂၤလဲၣ်မးနီၤ. ဟးက့ၤတဲကျၢၤဘၣ်ယၤအီၤ, လူၤကွၢ်ကွၢ်တဝီခိၣ်ဃၢၤဝးဝးန့ၣ် မ့ၢ်ပှၤအိၣ်ခိးတၢ်အိၣ်ယၤဒၣ်. ပၢ်ပၢ်ကမၣ်မလီၤနၤဒ်န့ၣ်အီၤတဝဲ. ကျဲကျါဟိၣ်ကျဲဒၣ် ပှၤတဘျီတုၤလၢနီၤ တဘျီန့ၣ်ဝံၤလီၤန့ၣ်တဝဲ. ပှၤတမျးသ့ၣ်တဖၣ်နီၤ ဃုန့ၢ်တၢ်လီၢ်တၢ်ကျဲဘံၣ်ဘျီန့ၣ်တဝဲ. ပှၤမၢလီၤဝဲဘၣ်ဃးလၢချိၣ်မ့ၢ်တီနီၤ ချိၣ်မ့ၢ်တီန့ၣ်နီၤ အပၢ်နီၤ တၢ်ပာ်လၢဖိခွါလီၤမးနီၤ. တဘျီန့ၣ်မၢလီၤဝဲဒၣ်ဖိခွါချိၣ်မ့ၢ်တီန့ၣ် ဘၣ်တဲလၢဖုၣ်န့ၣ်မးနီၤ. ချိၣ်မ့ၢ်တီန့ၣ် ဝံၤလီၤကၢ်နကၣ်ထၢၣ်ဖျၢၣ်ဒီးတၢ်အီၣ်တၢ်အီန့ၣ်နီၤ ပှၤထိလီၤခိၣ်လီၤလီၤဖဲတဝီဖျၢၣ်န့ၣ်တဝဲ. တဘျီန့ၣ်လီၤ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 နီၤ ပှၤတၢ်အုးဖဲတဝီကတီၢ်ထံးလီၤန့ၣ်နီၤ. ပှၤဒူတဝီကွၢ်ဝဲနၤဧၢ တဂၤဘၣ်တဂၤနၤ. တဘျီန့ၣ်နီၤ ပှၤသံကွၢ်သံဒိးန့ၣ် ဒီးဖျီၣ်ဖိဒိၣ် ဒီးထၢၣ်နၤဧၢ ဆ့ကၤညါပြူညါပြဲနၤ. ပှၤသးဖျိးကျဲ သးကလဲၤတဲကျၢၤဘၣ်တဝီသးပှၢ်တဘျီ. အဝဲအံၤဒီး သနာ်က့န့ၣ်နၤ လဲၤတဘၣ်က့ၤတဘၣ်လီၤဘၣ်တဝဲ. အီၣ်အီၣ်မ့ၢ်ဧါဒီး ဖိဒိၣ်အံၤ တဝီသးပှၢ်ဟံၣ်နီၤ မုၢ်ဂၤဖါတံၢ်တဲကွၢ် မုၢ်ဂၤစုနခိၣ်ထီၣ်လိၤလိၤန့ၣ်တဝဲ. ပှၤကျိၣ်မ့ၢ်တီန့ၣ် ထိလီၤခိၣ်လီၤလီၤယဲလီၤတဝဲ. လီၤလီၤလီၤ လဲၤသံကွၢ်သံဒိးဝဲညီတတီၤတတီၤတီၤလီၤဒီး မၤသးမဲာ်နါန့ၣ် မၤသးပျံၤတၢ်ကယီကယီမးနီၤ ထိလီၤခိၣ်ဒီးတဖျဲဝဲတုၤတဝီသးပှၢ်ဟံၣ်တဝဲ. တဝီသးပှၢ်န့ၣ်နၤ ဆ့ၣ်နီၤနီၤ ပှၤအမါတထါတၢ်ဃးဘုဃဲဃဲဃဲလဲၣ်. လဲၤဝဲဘူးဒီး ဘူးဒီးဟံၣ်ဖးဒိၣ်တဝီသးပှၢ်တဝဲ. ဒီးလ့ၣ်မတၤမူနီၢ်တဝီလၢနၤဧၢတဝဲ. တဘျီန့ၣ်ဒီး လဲၤဝဲဘူးဒီး ဘူးဒီးနၤ ဒီးဖျီၣ်ဖုတဝဲ. အံၤအံၤပြူကျါနၤ ဒီးဖျီၣ်ဖုလံ ထံၣ်နၤနီတဘျီလဲၣ်တဝီလၢအံၤ. ပှၤဖုဧၢ လိၣ်တၢ်မၤစၢၤဖု သနာ်က့သးက့ၤတဝီတဘၣ်ဘၣ်. သးဟးဖျိးကျဲမးနီၤ နဲၣ်ပၠးသီသးတဝီတဘျီဖိ တဲပၠးဝဲဒၣ်တဝီအမံၤန့ၣ်မးနီၤ. အီၣ်အီၣ်နီၤ တဝီဒုးဖးယံၤညါမုၢ်ဖိ အဝဲတၢ်လံၤဖိတဝဲဟဲထီၣ်ဟဲထီၣ်. ပှၤသူၣ်ဂ့ၤသးဝါဒီး တဝီသးပှၢ်တဝဲ. လဲၤထီၣ်ဝဲန့ၣ်ဃဲဃဲဃဲနၤ တဘျီန့ၣ်နီၤ မၤသးဒ်သိး ပကတဲမးနီၤ ပျံၤတၢ်ဖုးတၢ်ဒ်န့ၣ်တဝဲ. တဝီသးပှၢ်န့ၣ် ကွၢ်ဃဲဃဲနီၤ ဘၣ်ဒီးဖိသၣ်ကဒုဒီဒီနၤတမံၤဘၣ်နၤဧၢ ပျံၤတၢ်ဖုးတၢ်ဒ်န့ၣ်တဝဲ. ဒီးတၢ်လံၤဖိ အီၣ်မ့ၤအီထံဝံၤလံဧါဒီး အီၣ်မ့ၤအီထံဝံၤလံ အီၣ်က့ၤမ့ၤဆွံၣ်ဘီဒီးတၢ်အီၣ်တၢ်အီဆံၣ်တဖၣ်လီၤ ဃုဝဲကးဒံးမးနီၤ. တဘျီန့ၣ် တဝီသးပှၢ်ကနၣ်ယၤခီ ယၤခီကဲဘၣ်ကိၢ်ဘၣ်ဂီၤတဂ့ၤအီၤ တဝီန့ၣ် ကဘၣ်က့ၤဖးယံၤညါ သးကမၢလီၤန့ၢ်နၤ ဒိၣ်ဖုတဂၤခံဂၤ, သးဒိၣ်ဖုမးနီၤ မၢလဲၤဆှၢနၤအီၤ တၢ်လံၤဖိဘၣ်ကိၢ်ဘၣ်ဂီၤတဂ့ၤ. တဝီန့ၣ် အပှဲၤလၢညါအဖုလဲၤဘၣ်တၢ်တၢ်လီၤမးနီၤ. ပာ်သးမ့ၢ်ဆူၣ်အီၤ ဆိကမိၣ်တၢ်နီတမံၤတဂ့ၤဝဲ. ပှၤတဘျီန့ၣ်နီၤ ဖဲပကတဲမးနၤ အိၣ်ဘှံးအိၣ်သါနၤ ပှၤတဝီသးပှၢ်ဒီးမၤသးဒုးအီၣ်ထံနိဒီးယဲလီၤ. မၤသးဖိသၣ် 7 နံၣ် 8 နံၣ် 9 နံၣ်ဒ်န့ၣ်တဝဲ. တဘျီန့ၣ်ပှၤ ဒ်သိးနီၣ်ဝဲလၢတမျးခိၣ်ဖးသူမဲနီၤ, မ့ၢ်ဘၣ်တဲပၠးတဝီသးပှၢ်ဧါ, ခံမံၤတမံၤဟီဒီး မ့ၢ်ခဲကိာ်ဒီးကကဲထီၣ်သးမံၤမံၤဒီး တဝီဖျၢၣ်ဒီး ဒ်သိးတြီဆၢဝဲတမျးမ့ၢ်န့ၢ်ဘၣ်န့ၣ်, အဝဲတမျးသ့ၣ်တဖၣ်မ့ၢ်ချုးဒၣ်သးတဝီဒုးဘၣ်ဒီးကမၤသံသးလီၤတံၢ်လံ. ပှၤကတဲဒ်ထံၣ်တတဲဘၣ်ဒ်ထံၣ်နီၤ အိၣ်လၢသူၣ်ကံၢ်သးလဲအိၣ်န့ၣ်လီၤဝဲ. တဘျီန့ၣ် ဝဲလဲၤနီၣ်ဘၣ်လၢ ပကတဲမးနီၤ တဝီဃၢၤန့ၣ် ဘၣ်ဝၤအိၣ်ခိးတၢ်အိၣ်ယၤနီၤ, ကစးဝဲတဝီသးပှၢ်ဒီး ကစးတဘူးဒီးယိဘၣ် တဲနီၣ်ဝဲအဖုတဝီသးပှၢ်န့ၣ်, ကဲဖုဧၢ ကလဲၤဟးဖှံတမီၢ်တဲဝဲ, လဲၤဖဲနီၤ အံၤတဝီကတီၢ်ထံးန့ၣ်ဝဲ. ဘၣ်ဃးလၢချိၣ်မ့ၢ်တီၢ်န့ၣ်နီၤ စံၣ်လီၤဝဲကိညီ ကိညီ ကိညီတဝဲ, ထီၣ်လီၤခိၣ်န့ၣ်နီၤ ထီၣ်ဖဲတဝီကတီၢ်ထံးလူၤစၢ်ကွၢ်တၢ်တဝဲ, ပှၢ်မၤသးလၢပကတဲမးနီၤ တဝီခိၣ်ထီၣ်န့ၣ်တဝဲ, မၤသးဝဲလ့ၣ်လိၤလံၣ်ထီၣ်ကရီဘၣ်နီၤ အိၣ်ဒီးက့ၤဒဲးဘျၢၣ်တဝဲ, က့ၤဒဲးဘျၢၣ်ထံၣ်ပှၤကညီခံဂၤသၢဂၤဒီးက့ၤဒီး ဆ့ၣ်နီၤအီၣ်မီၤကျိမီၤခွါဃဲဃဲဒီးယီၢ်တဝဲ, ဘျးလီၤဝဲဒီးထၢၣ်ဒီးမီၤနီၤဒီးတီၢ်ပျိၢ်လီၤက့ၤတဝဲ, အိၣ်ခိးဒူအိၣ်ခိးတဝီနီၤ တဝီသးပှၢ်ပာ်လီၤဝဲတၢ်ဘံၣ်တၢ်ဘၢဒ်န့ၣ်တဝဲ တဘျီန့ၣ်နီၤ တသ့ၣ်ညါဘၣ်ဝဲနၤ က့ၤဒဲးအိၣ်တဒဲးနီၤ ဖဲတဝီခိၣ်ထီၣ်န့ၣ်နီၤ သ့ၣ်ညါဘၣ်ဝဲလီၤတံၢ်လီၤဆဲးလီၤဒီး ထိးလီၤခိၣ်ဟဲက့ၤဝဲတဝီသးပှၢ်အံၤန့ၣ်တဝဲ, တဝီသးပှၢ်တဲဝဲကဲ တၢ်လံၤဖိ ဖုတချုးဘၣ်အီၤ ဖုကလဲၤအိၣ်တကိးဝဲဒူဝီတဝီတဘျးဖိ, အဝဲဒီးမံအိၣ်ဘှံးအိၣ်သါမဲာ်ဆိအီၤ ခဲမုၢ်ဆ့ၣ်န့ၣ် ဖုမၢဒိၣ်ဖုတဂၤခံဂၤန့ၣ် က့ၤဆှၢနၤမ့ၢ်ဂီၤတက့ၢ်ဝီဘၣ်နီၤ, က့ၤဂီၤဒီးက့ၤဘၣ်တၢ်ခုၣ်ဒီးတုၤနီၤ ဒူနဝီချ့ချ့လီၤတဝဲ ပှၤဘၣ်ဃးလၢချိၣ်မ့ၢ်တီၢ်န့ၣ်နီၤ ကၠိလီၤပျိၢ်ဘျၢတ့ၢ်ဒၣ်ဝဲဟ့ၣ်လီၤဒီးယၢ်လီၤလံၤဘ့ၣ်နၤဧၢ ကသါကြီကြီဒီးယဲလီၤတဝဲ, ပှၤဘူးထီၣ်လၢတဝီသးပှၢ်က့ၤဝံၤနီၤ ခဲန့ၣ်နၤ တဲတကွၢ်ဒီးတဖျၢၣ်ဖိတဝဲ, တုၤလၢပှၤမံလၢာ်ဘူးထီၣ်ဖီမုၢ်လီၤန့ၣ်တဝဲ, တၢ်တဝီလၢပှၤမံဆိဒူၣ်မံဆိဒီးယဲလီၤ လၢမံတဆိအဒူၣ်တဆိဒီးယဲလီၤတဝဲ ချိၣ်မ့ၢ်တီၢ်န့ၣ် စံၣ်လီၤဝဲကိညီ ကိညီ ကိညီလီၤန့ၣ်နီၤ ပှၤလီၤမၢ်လီၤတဝဲ, ထိးလီၤခိၣ်န့ၣ်က့ၤထီၣ်လီၤတဝဲ, ပှၤက့ၤထီၣ်ဘျီန့ၣ်နီၤ ထီၣ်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 လီၤန့ၣ်နီၤ ပှၤတမျးခိၣ်န့ၣ် အိၣ်ခိးဒၣ်န့ၣ် ပှၤမၤသးဘူၣ်သးနုာ်လီၤဘၣ်သးတဝီတကဲလီၤလံနၤဧၢတဝဲ, ပှၤတဖျၢၣ်ဖိဒီးယဲတဝဲ ကွၢ်ကၠီဝဲန့ၣ် ဖိသၣ်ဂ့ၤတဂၤတထၢၣ်ဘျၢၣ်တဝဲ, ဖျါသူ သူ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 နၤဧၢတဝဲ, အပှၤဘီၣ်သိၣ်ဂီၤတဲဝဲ နဖိခွါက့ၤလံနၤဧၢ သရၣ်တဝဲ, ဖဲလဲၣ်နၤဧၢ န့ၣ်န့ၣ်န့ၣ် နကွၢ်ဒံး ဝံၤဒီးထၢၣ်ဘျၢၣ်န့ၣ်တဝဲ, ကွၢ်ဝဲမူပူၤနီၢ်နီၢ်န့ၣ် အပှၤကဲဃဲဒီးယဲနၤဧၢ, အပှၤပျဲၢ် ကဲဘီၣ်သိၣ်ဂီၤဖိသၣ်ဝဲသူအီၣ်သ့လီၤ, ပာ်လၢဖိခွါက့ၤလီၤဝဲ အဝဲဒၣ်ကလုၢ်တီၢ်လၢပှၤလီၤ, အဝဲနကွၢ်ပမၢလီၤဟးက့ၤထီၣ်လံ, ဟးက့ၤထီၣ်ဘူးဒီး ဘူးဒီး ဘူးဒီးနၤ, ဧၢဖိခွါ, တဘျီ, အပှၤသ့ၣ်ညါလံပာ်တဝဲ သ့ၣ်ညါလံဧါ ဟးက့ၤလၢပၢ်အိၣ်ဖၠၣ်တဝဲ, ပှၤက့ၤထီၣ်ဝဲဘူးဒီး ဘူးဒီး ဘူးဒီးနၤ ကဲတဲပျးကွၢ်ပၢ်ဘျးဖိ တဝီသးပှၢ်ဟံၣ်လီၤဖဲန့ၣ်ဖဲန့ၣ်ပၢ်အီၤ တဝီသးပှၢ်ဟံၣ်ဒိၣ်ကတၢၢ်လီၤမးနီၤ, နကဘၣ်လဲၤခီဂာ်ဖဲန့ၣ်ဖဲန့ၣ် လါခီတပၤဒုးတၢ်ဘံၣ်တၢ်ဘၢတအိၣ်ဘၣ်, ထီၣ်ဒၣ်လၢထးတခီန့ၣ် အိၣ်ဒီးက့ၤဒဲးဖျၢၣ်, မၤသးတဘၢၣ်စၢၤတဝီ, တဘၢၣ်စၢၤအိၣ်တစဲးဝီမးနီၤ, ပှၤအိၣ်ခိးတၢ်အိၣ်သၢဂၤလီၤမးနီၤ ဒီးတီၢ်ပျိၢ်တဂၤတခိၣ်တဝဲ, အဲ ဂ့ၤလီၤမ့ၢ်ယၤဖိခွါ မ့ၢ်လီၤမ့ၢ်ယၤဒီး မ့ၢ်လီၤပၢ်တဝဲ, ကဲ ပိာ်ထီၣ်ဘၣ်ခံအီၤ ဘၣ်ကိၢ်ဘၣ်ဂီၤတက့ၢ် ကဲ ဘီၣ်သိၣ်ဂီၤ နထီၣ်လၢက့ၤဒဲးန့ၣ်ဝဲ ပှၤကညီဂၤ 10 ဘျဲၣ်အံၤ, ပဝဲပကနၢ်ဟူလီၤဖဲ တဝီသးပှၢ်ဟံၣ်အဂၤ 10 ဘျဲၣ်အံၤ, အဝဲအံၤမ့ၢ်ကဲထီၣ်သးတမံၤဂ့ၤတမံၤဂ့ၤနီၤ တိပှဲၤမ့ၢ်တန့ၢ်ဘၣ်န့ၣ်, ဟးက့ၤအိၣ်ခိးဖှိၣ်လိာ်သးဖဲတၢ်လီၢ်တကဝီၤအံၤအီၤ, တၢ်လီၢ်တကဝီၤအံၤနၤ မၤသးန့ၣ်လၢတၢ်ကၠိဖိဒ်အံၤ, ပှၤကလူၤဃိၣ်ပှၤဒူဒူကိးကိးတဘူၣ်ဒီးယဲၢ်ဘၣ် ပှၤတဘျီန့ၣ်ဒီး မၤသးပျဲၢ်န့ၣ် အိၣ်လွံၢ်ဂၤလီၤဆီမးဒီး ပာ်လီၤဝဲဖဲတၢ်လီၢ်ခံန့ၣ်ဝဲ, ကဲ သုလွံၢ်ဂၤအံၤ အိၣ်ခိးတၢ်ဖဲတၢ်လီၢ်ခံအီၤ, ပမ့ၢ်စံၣ်ပှၤမ့ၢ်လူၤဘၣ်, သနာ်က့န့ၣ် အဝဲန့ၣ်သုခးပိာ်ပိာ်န့ၣ်ဝံၤလီၤ. ပှၤတဘျီန့ၣ်နီၤ နီၤလီၤဝဲဒီးခိၣ်ဖၢၣ်ဂီၤတဂၤတဘ့ၣ်တဝဲ, မၤသးတဝီဒိၣ်လၢကွၢ်နီၣ်ကွၢ်ဃါသးတဘၣ်အီၤနီၤ, ကၢတၢ်အံၤဃာ်ဝဲဒီးခိၣ်ဖၢၣ်ဂီၤတဂၤတဘ့ၣ်လီၤန့ၣ်ဒီး, ဘၣ်ဃးလၢပကတဲဘၣ်ဒီး ချိၣ်မ့ၢ်တီၢ်န့ၣ် ပှၤကၢတၢ်အံၤဒီးခိၣ်ဖၢၣ်ဂီၤတဘ့ၣ်ဒီးက့တဝဲ, တဘျီန့ၣ်နီၤ ပိာ်ထီၣ်ဝဲတမျးဖးသူမဲာ်ခံန့ၣ်တဝဲ, မ့မ့ၢ်လၢဘီၣ်သိၣ်ဂီၤဒီးပှၤဒီးထီၣ်ဒၣ်လၢက့ဒဲးတပၤတဝဲ တဘျီန့ၣ်နီၤ ပှၤနၢၤလီၤတဝီပူၤလံ, နဘူးထီၣ် ဘူးထီၣ် ဘူးထီၣ်နီၤ ပှၤဘီၣ်သိၣ်ဂီၤန့ၣ်တဲဝဲဖျဲၣ်ဖျဲၣ်ချ့လီၤနီၤ ကသံၣ်ဖျဲၣ်ကသံၣ်ချ့တဝဲ ကသံၣ်ပာ်အ့ၣ်ဒ်န့ၣ်တဝဲ, ပှၤတဘျီန့ၣ်နီၤ ထီၣ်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 နီၤ ပှၤတလၢထီၣ်တဝီလီၤန့ၣ် နၢၤလီၤဖဲ ပကတဲမးနီၤ ချိၣ်မ့ၢ်တီၢ်တဲဝဲန့ၣ်တဝဲ, ထံၣ်ဝဲနၤဧၢ ပှၤအိၣ်ခိးတၢ်သၢဂၤနီၤ ပှၤကၢၢ်လီၤမ့ၣ်အူနၤ ပံလ့လ့ ပံလ့လ့တဝဲ ဘီၣ်သိၣ်ဂီၤတဲဝဲကဲ အဝဲအံၤ ဝဲတၢ်အံၤဃာ်ပှၤသၢဂၤအံၤလီၤ. ပှၤသၢဂၤမ့ၢ်ဒၣ်ရ့ဒိၣ်လၢပဂီၢ်လီၤတဝဲ. တဘျီန့ၣ် ဝဲတၢ်အံၤဃာ်ပှၤသၢဂၤန့ၣ် ဝးဆှးကျါနၤဧၢတဝဲ. ပှၤဒီးဖံဖိနၢၤလီၤဝဲန့ၣ်နၤဧၢ သီၣ်သဲဘူၣ်ဝဲလဲၣ် ပှၤနီၣ်ဂံၢ်အါတဝဲ. စံၣ်ဒုနီၤ စံၣ်ဒုနီၤ စံၣ်ဒုခးလီၤဝဲ. ဘီၣ်သိၣ်ဂီၤန့ၣ်ချ့မး ဒီးဖံဖိခါက့ၣ်ဆီခံန့ၣ် ထးကျါဝံၤလီၤပရိာ်တဝဲ. လၢဝဲခံဂၤလၢဂဲၤထၢၣ်လီၤန့ၣ် ပှၤထဲတၢ်အံၤဒီးကျိခံန့ၣ် ထီၣ်ထးထီၣ်ထးထီၣ်ထး ပှၤဝဲကၢတၢ်အံၤဒီးပျံၤနၤဧၢ ဃ့ဃီဒီနၤ ပှၤပ့ၤတၢ်အံၤဃာ်ဝဲကိာ်ပူၤလီၤန့ၣ်နီၤ. ဘီၣ်သိၣ်ဂီၤထုးထီၣ်ဒီလီၤန့ၣ် ကိးသံက့ၤဝဲကိာ်ဖဲန့ၣ်သၢဂၤလၢာ်လီၤဒီး ဆှီလီၤဒီဖဲကျိာ်ပူၤဃဲ တၢ်သွံၣ်တၢ်သွံၣ်လဲၤနၤဧၢ နုာ်လီၤတဝီပူၤလီၤဝဲ. ပှၤလၢန့ၣ်ဖဲတဝီသးပှၢ်ဟံၣ်န့ၣ် ကျိပိာ်ဝါပာ်အိၣ်လံနၤဧၢတဝဲ. ပှၤဒီးဖိဖီမုၣ်န့ၣ်ကွၢ်နၢ်ဝဲတကတီၢ်ဝဲသးဧဲနီၤ တဝီသးပှၢ်ဟံၣ်ဒီးကျိပိာ်ဝါပိာ်တဝဲ. တဘျီန့ၣ်ဒီး ဖဲတဝီခိၣ်ထီၣ်န့ၣ် ဒီးကျိပိၢ်ဝၣ်ပိၢ်လီၤန့ၣ် တဲတဂ့ၤ ပှၤဆိကမိၣ်ဒုးဒီဒူၣ်တမျၢ်တဝဲ, နီၢ်နီၢ်ဒီးပှၤဒူသဝီဖိဒီး မ့ၢ်ကတီၤသးဒုး တမျၢ်နုာ်လီၤကြီညီညီတဘိဒီး ယဲၢ်ဝဲတဝီဒိၣ်တဝဲ ခီဖျိလၢတၢ်ကတီၤသးတအိၣ်ဘၣ်နီၤ ခီဖျိလၢပကတဲမးတၢ်ပလီၢ်တအိၣ်ဘၣ်လီၤန့ၣ်တဝဲ, ပျံၤတၢ်ဖုးတၢ် တဂၤလၢကစၢ်သးသမူ တဂၤလၢကစၢ်နၤဧၢ ဂုၤသးသမူလီၤတဝဲ, ဝဲထီၣ်ပှၤဟံၣ်နၤဃိ တၢ်အီၣ်တၢ်အီမ့ၢ်အိၣ်ထုးထီၣ်နၤဧၢ နၤဧၢ တဘျီန့ၣ်နၤ ချုးဝဲတဝီသးပှၢ်န့ၣ်နီၤ တဘျီန့ၣ်နၤ တဝီသးပှၢ်န့ၣ်နၤဧၢ ကွၢ်ဃီၤဝဲလၢတမျၢ်ခိၣ်အလီၢ်ခံလီၤန့ၣ် အိၣ်ဒီးဖိသၣ်ဖိတဂၤတဝဲ ဖုလံ နလၢဃဲဝဲနလီၢ်အီၣ်ဖုမုၢ်နီၤ, ပှၤဖးသူမဲာ်ယါဝဲတဝီသးပှၢ်ခါကဲန့ၣ် ဖးအီၤနၤဧၢ တဲအတဲဖိတၢ်တဂ့ၤ, ပှၤတဘျီန့ၣ်နီၤ ထုးထီၣ်သုကျိဖိစ့ဖိအိၣ်သ့ၣ်တဖၣ်န့ၣ် လီၢ်ကီၢ်သးသမူဧါ မ့ၢ်လီၢ်ကီၢ်သးသမူန့ၣ် ထုးထီၣ်ကျိဖိစ့ဖိ, မ့ၢ်တလီၢ်ကီၢ်သးသမူဧါဒုးထံၣ်ယၤအံၤ ကျိချံအံၤ ပှၤထီၣ်ပှၤဟံၣ်ပူၤနၤ လွံၢ်ဂၤယဲၢ်ဂၤတွဲ သၢဂၤလွံၢ်ဂၤတွဲနၤဧၢနီၤ ဟ့ၣ်လၢဟံၣ်ဒိၣ်ဒိၣ်သ့ၣ်တဖၣ်လီၤတဝဲ, ပှၤတဝီသးပှၢ်ပျံၤတၢ်ဖုးတၢ်နီၤ တဝီသးပှၢ်မါအီၤဒီးဖဲဒၣ်ဘၣ်ဘၣ် ဖီကိးဘိထုး နၢ်ဒ့ထုးနၤဧၢ မ့ၢ်နၢ်ကုညါဝဲဒၣ်ညါဒၣ်ဘၣ်ဘၣ်, ပှၤန့ၣ်ကျိန့ၣ်က့ၤစှၤဝဲတဝီသးပှၢ်ဟံၣ်တဝဲ, ထီၣ်ပှၤဟံၣ်တဖျၢၣ်ဖျၢၣ်န့ၣ်နၤ ဃိမၤလီၤဖှီၣ်မၤပျံၤမၤဖုးနၤဧၢ, ပှၤနၢ်ဒ့ပှၤပသ့ဟံၣ်ဘျီ ခးသံဘၣ်ပှၤကယၢ်နၤဧၢတဝဲ ပှၤတၢ်တဘျီန့ၣ်ဝံၤဘျီန့ၣ် နပှၤဘၣ်ဃးလၢဘီသိၣ်ဂီၤနီၤ ဒီးဖးသူမဲန့ၣ်ဒီး တၢ်ဆၢကတီၢ်အဝဲန့ၣ်အဝဲန့ၣ်ဘျီန့ၣ်နီၤ တီၢ်မုၢ်ပြံပြါသးလီၤန့ၣ် က့ၤထီၣ်လူၤပိာ်ကၠိၣ်က့ၤသးလၢအိၣ်ခိးတၢ်လီၢ်တဝဲ, ပှၤမၤသးလၢမုၢ်ဝါထီၣ်ပံလ့ ပံလ့ပံလ့လီၤနီၤ တၢ်အုးဖဲတၢ်လူၢ်ဒီခိၣ်န့ၣ်ဃဲနၤ ပှၤအိၣ်ဘှံးအိၣ်ဘှံးအီၤ, ပှၤဝဲလွံၢ်ဂၤကတၢၢ်မး ကျီကျီကျါနၤ ဖဲလဲၣ်ဘၣ်ဂီၢ်နၤသရၣ်တဝဲ, ဘၣ်ဂီၢ်ဝဲသု ဘၣ်ဂီၢ်လီၤဘၣ်ဂီၢ်လီၤ, ကဲကဲကဲအဝဲအံၤ နသုအိၣ်ဖဲအံၤအီၤ ခိးကွၢ်ဟုၣ်ကွၢ်လံၤတၢ်အီၤ, ပကမ့ၢ်အိၣ်ဘှံးအိၣ်သါမးနီၤ, တုၤလၢမုၢ်မ့ၢ်ဟဲထီၣ်မၤသးမုၢ်ပကထူၣ်အီၤန့ၣ် ကိးကဲထီၣ်ပှၤတဝဲ, ပှၤဝဲသ့ၣ်နၤ မ့ၢ်ဘံၣ်ဘၢဖဲတၢ်လူၢ်ဒီခိၣ်နၤ ပှၤမၤသးကွဲးပဲာ်လီၤက့ၤတဝဲ, တဘျီန့ၣ်နီၤ မၤသးဒ်သိးပကတဲမးနၤ ချိၣ်မ့ၢ်တီၤန့ၣ် မၢလီၤဝဲဘၣ်ဃးလၢပကတဲမးနီၤ, မၢလီၤဝဲလဲၣ်, ဖးသူမဲန့ၣ် မၢတၢ်ချိၣ်မ့ၢ်တီၤမံဒီးမးနီၤ ပာ်လၢဖိခွါလီၤတဝဲ, တဘျီန့ၣ်မ့ၢ်ဒီးပၢ်နီၤ တၢ်မိၢ်ပၢ်တအိၣ်လၢၤနီၤ ဘၣ်ကိးပၢ်ဂ့ၤဝဲဒၣ်တမျၢ်ခိၣ်ဖးသူမဲတဝဲ, တဘျီန့ၣ်ဘၣ်တဲလၢအဖုၣ်န့ၣ်နီၤ ပှၤဝဲဒူဖိတဝီဖိနၤဧၢ, တဘျီန့ၣ်နၤ ပျံၤတၢ်ဖုးတၢ်နီၤ မ့ၢ်က့ၤတဝီဘူးဧါတဘူးဧါနၤ ဘၣ်နီၤပနၤကတမျၢ်ဒုးလီၤဒီဒူၣ် တမျၢ်ဖးဒိၣ်ဒီဖုညါနၤဧၢ, ပျံၤတၢ်ဖုးတၢ်ဒ်န့ၣ်တဝဲ, အနီၢ်ကီၢ်တၢ်အိၣ်ဂၤ 20 ဘျဲၣ်ဘျဲၣ် 30 အကတၢၢ်ဒီးယလီၤတဝဲ တဘျီန့ၣ်နီၤ ပှၤတုၤလၢမုၢ်ထီၣ်ထီၣ်လီၤန့ၣ်နီၤ ပှၤဝဲလွံၢ်ဂၤလၢအိၣ်ခိးလီၤန့ၣ်တဝဲ, ပှၤကိးကဲထီၣ်နီၤ ပှၤတဘျီန့ၣ်နၤ သုးယံၤအသးတဝီလၢပှၢ်ဖးဒိၣ်ပူၤတဝဲ, ပှၤဝံၤအီၤဒီးဟုဘ့ၣ်ဟုသးဒီးတၢ်အီၣ်တၢ်အီနၢၤနၢၤဒီးယလီၤတဝဲ, တဘျီန့ၣ်ဒီးပှၤပာ်လီၤသးကအိၣ်ဘှံးအိၣ်သါနီၢ်တကၠိၢ်တလီၢ်တဝဲ ကဲ ပကအိၣ်ဘှံးအိၣ်သါနီၢ်တကၠိၢ်တလီၢ်, အဝဲအံၤနၤ မ့ၢ်ခံနွံဧါသၢနွံဧါ, အဝဲအံၤ ပကလူၤဃုသ့ၣ်ညါဘၣ်ဃးလၢတဝီသ့ၣ်တဖၣ်န့ၣ်မ့ၢ်နီၤ, တဘျီန့ၣ်ဒီးပှၤလဲၤထံၣ်ဝဲအလီၢ်ဒီးန့ၣ် ကွဲးပဲာ်က့ၤမးနီၤ ဘူးဒီးထံဘူးဒီးနိတဘူးဒီးပှၤခူပှၤကညီဒူတဝီဘၣ်တဝဲ, ပှၤ တၢ်အိၣ်ဒီးဃဲၤအိၣ်ဒီးကွၢ်မူၣ်နီၤ တၢ်အီၣ်တၢ်အီလီၤန့ၣ် သူၣ်ထီၣ်ဘှီထီၣ်ဝဲနၤလီၤဂာ်တဝီဖိတဖျၢၣ်ဒီးက့ၤနီၤ, ပှၤအိၣ်ဝဲကိၤဝဲဒ်န့ၣ် ဖဲတၢ်လူၢ်ခီၣ်ထံးတဝဲ တဘျီန့ၣ်ဒီး ပှၤဂဲၤလိာ်ကွဲန့ၣ်ဒီး ဒီးဖိခွါနၤကျိၣ်မ့ၢ်တီၤခံဂၤန့ၣ်နီၤ, မၤလိဝဲတၢ်ခးဘျၢထီၣ်စုတဝဲ, ပှၤမၢတၢ်မၤလိဝဲနီၤ တၢ်ကွံာ်ဒီနီၤ, ဒ်သိးတၢ်ကၠီၤထီၣ်တၢ်ဃၢန့ၣ် တယၢၢ်ထဲလဲၣ် ခးဘျၢစုတဝဲ, ဘီသိၣ်ဂီၤနၤ ကွၢ်ဃီၤဝဲဖးသူမဲန့ၣ်နၤဧၢ ပှၤသရၣ်တၢ်လၢထွံၣ်န့ၣ်ထွံၣ်လီၤ, နဘုၣ်အီၤဘှါထဲလဲၣ်ထဲလဲၣ်န့ၣ်, မုၢ်အိၣ်တနံၤန့ၣ် ကအီၣ်နၤဒီးကအံၣ်နၤလီၤ, ကအီၣ်နဃံဒီးကအံၣ်နၤလီၤမ့ၢ်နီၤ, ပှၤဖးသူမဲကနၣ်တမုာ်နၤဧၢ ကဲထီၣ်မၤရီၤ, ဘီသိၣ်ဂီၤ, နၤနာ်က့ၤလၢညါဒ်အံၤလီၤ သးသိၣ်လိနဲၣ်လိဃုာ်နၤ, နမၤနီၣ်ဃာ်တန့ၢ်လၢယၤ အဝဲမ့တမ့ၢ်လၢနၤဘၣ်န့ၣ်, နတၢ်သံတၢ်ဘၣ်ဘၣ်ဃးလၢနကဒူကကိးကမၢၤထဲလဲၣ်န့ၣ် တအိၣ်ဘၣ်မ့ၢ်နီၤ, လၢယၤတဂၤအဃိလီၤ, နမၢၤထီၣ်ဒူထီၣ်နကိးထီၣ်မ့ၢ်နီၤ, အိၣ်က့ၤလၢညါပှၤမၤနၢၤအီၣ်ဃီၣ်နၤနၤဧၢ နဒူနတဝီနၤ ပှၤတဲဆါနၤနမ့ၢ်တၢ်ဖိၣ်ဃဲလီၤ, တုၤလၢနတုၤလၢစုလီၤန့ၣ် ယသိၣ်လိနဲၣ်လိနၤ ယဟ့ၣ်နၤတၢ်သံတၢ်ဘၣ်သ့ၣ်တဖၣ်န့ၣ်, နကဘၣ်တဲဆၢယၤယလီၢ်တအိၣ်ဘၣ်မ့ၢ်နီၤ, တၢ်တဲန့ၣ်တဲတဘျီဘၣ်လံအီၤ ခံဘျီဒုး နၤဒီးသးဒုးထံၣ်လိာ်သးနကွၢ်ဂ့ၤလီၤ အဝဲမ့ၢ်ဒၣ်သးဖိခွါလီၤ, သးအိၣ်ကၠီပှၢ်နံၣ်လါယံာ်မးလံ, မၤသံတၢ်ဒီးအါထီၣ်ယဲၢ်လံ, ကဲတမျးဒုးကဲမုာ်လီၤ, တၢ်လၢပကဲထီၣ်တမျးအံၤ လၢအသၣ်တပၤဘၣ်လိၤလီၤမ့ၢ်နီၤ, အဝဲအမိၢ်အပၢ်ဒုးပမၤသံဘၣ်လံ အိၣ်တ့ၢ်အီၤလီၤ, ဘၣ်မနုၤဃိလဲၣ်န့ၣ် ပကကိး ပၢ်တံၢ်ပၢ်တကိးဒီးကိးဖိခွါအီၤဒ်န့ၣ်မ့ၢ်နီၤ ပပှၤတကအါလီၤက့ၤနီၤ ပှၤတဘျီန့ၣ်နီၤ ဘီသိၣ်ဂီၤတကနၣ်ဃုာ်လၢဖါသူမဲလၢၤဘၣ် အိၣ်ဝဲကစၢ်ကျိၤကစၢ်ကျါနၤ ထုးထီၣ်ဒီးမိၢ်ထူထူအီၣ်အီၣ် ကစၢ်ကျိၤကစၢ်ကျါတဝဲ တဘျီန့ၣ်ဒီး စးထီၣ်ဖဲန့ၣ်နီၤ အိၣ်ဝဲနၤ ပှၤဒီဒီနွံလီၤဒီး ပကတဲမးနီၤ ဖါကျိတ့ၢ် ဖါကျိတ့ၢ်ဝဲလဲၣ်နီၤ ဖါကျိမ့ၢ်တီတဂၤနီၤ မၤသးတ့ၢ်ထီၣ်တမျးခိၣ်ဖါသူမဲနီၤယ့ၣ်တဝဲ ဒ်သိးဝံထီၣ်တီဖျိဃုအီၣ်ဃုအီၣ်တၢ်နီၤ ဒ်အီၣ်တၢ်ဒိးတၢ်လၢ်တဝဲ သးအီၣ်ထံ သးအီၣ်ညၣ်လံၣ်ဖိသဲးတဝဲ ဒ်သိးနီၤ ပကတဲမးအီၣ်ဒ်သိးမံဒ်သိးလီၤန့ၣ် ယံာ်အီၣ်ယံာ်လီၤသးတ့ၢ်ထီၣ်ဝဲယီၤဒီးယ့ၣ်တဝဲ ပာ်လီၤသးဒ်သိးဒီဖိပၢ်တံၢ်နီၣ်လံတဘျီန့ၣ်တဝဲ မၤသးကိးဝဲလၢပၢ်လၢပၢ်နီၤ ဖါသူမဲန့ၣ်သ့ၣ်တၢ်ကိးအီၤလၢဖိခွါဒီးယ့ၣ်လီၤတဝဲ တဘျီန့ၣ် ပကတဲလီၤလၢနီၢ်သီရ့းတဘျီဒီး နီၢ်သီရ့းနီၤ က့ၤအိၣ်ဝဲဖဲကစၢၢ်ခိၣ်တဝီဖျၢၣ်န့ၣ်တဝဲ ပှၤမၤသးမိၤဆိတဂၤဒီး ဘၣ်တဲလၢအပုၢ်န့ၣ်မ့ၢ်နီၤ ဖါတြဲၤသူန့ၣ်တဝဲ အိၣ်ဒီးအမါခံဂၤနီၤယ့ၣ်လီၤနီၤ မ့ၢ်အမါအိၣ်ဝဲတုၤဖိဂၤဒီးတဲတဘၣ်ဒီးယ့ၣ်ဘၣ် ပှၤအဲၣ်ဝဲနီၢ်သီရ့း ပာ်ဝဲဒ်သိးကစၢ်ဖိတံၢ်နီၣ်လီၤနီၤ ပှၤဒီဒီနွံဘျီဒီး ဘၣ်တဲနၤ မၤသးသးတ့ၢ်ထီၣ်ဒီးယ့ၣ်တဝဲ သူၣ်အိၣ်သးအိၣ်ဘၣ်လိာ်သးလီၤဒီး ကိးဝဲဒၣ်ပကတဲမးနီၤ ဖါတြဲၤသူအမါန့ၣ်လၢမိၢ် ဖါတြဲၤသူန့ၣ်လၢပၢ်လီၤတဝဲ ပှၤတဝီခိၣ်တဝီနၢ်ဖဲတဝီကစၢၢ်ခိၣ်ဖျၢၣ်နီၤ ပှၤမၤသးအဲၣ်ဘၣ်ဝဲလီၤက့ၤနီၤ ဖါတြဲၤသူ ဖါတြဲၤသူ အဝဲဒီးမိၢ်ဝၤခံဂၤထီၣ်ပှၢ်ဒုးဖးယံာ်လံ ဖိတအိၣ်နီတဂၤဘၣ် ခံမံၤတမံၤနီၤန့ၣ် အဝဲဒုး ဘျီညါဘၣ်ဒီးကသူၣ်ခုသးခုဖးဒိၣ်မးနီၤ ပှၤစးထီၣ်ဖဲန့ၣ်နီၤ ဘၣ်ဃးလၢပကတဲမးနီၤ နီၢ်သီရ့းန့ၣ် တၢ်ဘူၣ်တၢ်ကၢ်ဂ့ၤန့ၣ် အကၠီစဲးဘိမးနီၤ တိၢ်နီၣ်လၢပှၤဂ့ၤပှၤဝါန့ၣ်လီၤဒီး အိၣ်ဘၣ်အီၣ်ဘၣ်ဘၣ်ပျံၤဘၣ်ဖုးတၢ်တအိၣ်ဘၣ်တဝဲ ပှၤတဘျီန့ၣ်နီၤ ပှၤယံာ်ထီၣ် ယံာ်ထီၣ်နီၤ ဘူးထီၣ်လၢတၢ်ကစူၤလီၤဒုးတဝၢ်ဒံးဘၣ် ဘူးထီၣ်ဘူးလီၤကယီကယီလံတဝဲ တဘျီန့ၣ်နီၤ ဘၣ်ဃးလၢဖါသူမဲန့ၣ် ကဲ ပကမၤဂ့ၤတၢ်တဝီညါအံၤ တၢ်ထူးတၢ်တီၤဘၣ်ဃးလၢကျိၣ်ဖိစ့ဖိန့ၣ် မ့ၢ်တန့ၢ်ထဲန့ၣ်တၢ်ဝဲန့ၣ်ဝံၤလီၤ. ပကမၤလၢကျိၣ်လၢပနၢ်လၢတၢ်အီၣ်တၢ်အီလီၤ. ပကပာ်အီၣ်တၢ်အီၣ်အဂီၢ်မးနီၤ. ကဲ အဝဲအံၤ ဘီသိၣ်ဂီၤ ကိးထီၣ်သးဒီးနပှၤအဂၤနီၣ် 10 ဖိအီၤ ခီလီၤလိၤလိၤဝဲအစုနီၢ်ခိၣ်ထီၣ်အံၤနီၤ. တဝီတကအိၣ်လီၤ တၢ်ပၢၤအါဒ်န့ၣ်လီၤန့ၣ် တဝီကအိၣ်လီၤ. တဝီမ့ၢ်အိၣ်န့ၣ် ဟဲက့ၤတဲကျိဘၣ်ယၤအီၤ အဝဲအံၤ မ့ၢ်ဘၣ်မၤဒ်လဲၣ် ပကဘၣ်တရံးဒ်လဲၣ်န့ၣ် ပကမၤလၢ တၢ်အီၣ်တၢ်အီကန့ၢ်အဂီၢ်လီၤမးနီၤ. ပှၤဘီသိၣ်ဂီၤန့ၣ်နၤ တၢ်တနံၤနီၤကတဲာ်ကတီၤသးဒီးကျိတဝၢ်နၤဧၢ, ဒီးအပျဲၢ်အဘီၣ်သ့ၣ်တဖၣ်လီၤန့ၣ်နီၤ, ထိၣ်လီၤခိၣ်န့ၣ်နၤ လဲၤဝဲဒၣ်ဒ်သိးဖါသူမဲနီၤ, ဒုးနဲၣ်အီၤနၤ ကဲကျဲစုနီၢ်ခိၣ်ထီၣ်လိၤလိၤန့ၣ်တဝဲ တဘျီန့ၣ်နီၤ လွဲ လွဲ လွဲမးတဲလိၤ အဖုၣ်န့ၣ်နီၤ ပှၤတိၢ်နီၣ်တဝီဖျၢၣ်လီၤက့ၤတဝဲ, ပှၤတဝီန့ၣ်အိၣ်ခံဖျၢၣ်လီၤတဝဲ, တဝီဖိလီၤမးနီၤ တမ့ၢ်တဝီဖးဒိၣ်ဘၣ်တဝဲ, မၤသးဘၢၣ်စၢၤန့ၣ်အိၣ်ပှၢ်ဖိတဘ့ၣ်လီၤတဝဲ, ဟံၣ်ဒုးကအိၣ်ဝဲတဝီဖိတဖျၢၣ် ဖျၢၣ် 40, မ့မ့ၢ် ပကတဲမးလၢမၤသးလၢခီတဖျၢၣ်ဒုးကအိၣ်ဝဲဖျၢၣ် 30 ဘျဲၣ်ဘျဲၣ်န့ၣ်လီၤတဝဲ မ့ၢ်တဖျၢၣ်ဃီဧါဒုးတဲတဘၣ်အီၤမးနီၤ နာ်က့နၤမၤသးအိၣ်ဘၢၣ်စၢၤခံက့ၤဒ်န့ၣ်တဝဲ. ပှၤဘီသိၣ်ဂီၤန့ၣ် ကွၢ်ယၢ်ခီ ယၢ်ခီ ယၢ်ခီနၤ ပှၤကွၢ်ကျီၢ်ကွၢ်ပနၢ် ဘုၣ်တၢ်ဖိတၢ်လံၤအိၣ်လီၤတဝဲ. ကဲအဝဲအံၤ တဝီဖိခံဖျၢၣ်ဘိသးအံၤ ပကဘၣ်တရံးအီၤသ့သ့ဘၣ်လီၤမးနီၤ. အဝဲကွၢ်ဃဲဃဲဒုး တလိၣ်လၢကဘၣ်မၤနးနးကျံၤကျံၤဘၣ်မးနီၤ. ဝၢ်လီၤမၤပျံၤမၤဖုးဘျီဒီး ဖီၣ်တဝီသးပှၢ်အခိၣ်မ့ၢ်န့ၢ်န့ၣ် အဝဲအီၣ်လီၤ တၢ်အီၣ်တၢ်အီဘၣ်ဃးလၢကျီၢ်ဖိနၢ်ဖိတဝဲ. ပှၤမ့ၢ်တ့ၢ်ဖဲနနၤဒီးယံၤတဝဲ မုၢ်ဆ့ၣ်ဝါဟဲက့ၤလီၤတဝဲ. ဟဲက့ၤလီၤနီၤ မၤသးလၢဟါလီၤကီလီၤတုၤလီၤယံၤလီၤတဝဲ. ပှၤဘၣ်ဃးလၢဖါသူမဲန့ၣ်ဒီး မ့ၢ်နီၤဒီးဖိခွါခံဂၤနၤ ပှၤကၢ်အီၣ်ပၠးဒီးထိၣ်ညၣ်လံၣ်ညၣ်အီၣ်ဃဲဃဲဃဲတဝဲ. ပှၤတဘျီန့ၣ်နီၤ တၢ်ပကတဲမးနၤဘၣ်ဃးလၢ ဘီသိၣ်ဂီၤနီၤ ဟဲက့ၤဆ့ၣ်နီၤဝဲန့ၣ်ဃဲနၤဧၢ. ပှၤကွၢ်ထီၣ်ဝဲသရၣ်မဲာ်ဘျါနၤ, ဖဲလဲၣ်ဘီသိၣ်ဂီၤလိာ်ညါနၤ, အပရၤကဲထီၣ်ဝဲသရၣ်တဝဲ. တဲပျးဝဲအဂ့ၢ်အကျိၤနီၤ မၤသးသိးထံၣ်ဘၣ်ဝဲန့ၣ် အဝဲတဘၣ်လိၣ်ဒ်သိးမၤဒိၣ်ဒိၣ်ထီထီမးနီၤ. လဲၤမၤပျံၤမၤဖုးဒီးဖီၣ်တဝီခိၣ်တဝီနၢ်မ့ၢ်န့ၢ်ဘျီဒီး အီၣ်လီၤဘၣ်ဃးလၢကျီၢ်ဖိပနၢ်ဖိဒ်သိးပကတဲမးနၤ အဝဲဒၣ်တၢ်အီၣ်တၢ်အီဟုဘ့ၣ်ခၣ်သၣ်ဒ်န့ၣ်လီၤမးနီၤ. တဲပျးဝဲနီၤန့ၣ် ကဲမ့ၢ်န့ၣ်ဂ့ၤလံ. ကဲ ဖိခွါကျိၣ်မံတီၤ နၢ်ဟူလီၤမ့ၢ်ယၤဒီး နၢ်ဟူလီၤမုၢ်ပၢ်တဝဲ. မ့ၢ်နၢ်ဟူန့ၣ်ဂ့ၤလီၤ. ပှၤတဘျီန့ၣ်နီၤ ကတဲာ်ကတီၤသးလံ တၢ်တနံၤနီၤ ကျီကျီကျါကျါနၤဧၢတဝဲ. ပှၤလဲၤပူၤဝဲသးနၤတုၤလၢမုၢ်ဆ့ၣ်ဝါအီၣ်မ့ၤအီထံမတၤဝံၤနီၤ, ပာ်ပနီၣ်ဝဲအလီၢ်န့ၣ် ဂၢၢ်ကကျၢၤမဲာ်လီၤမးနီၤ. ဟးတမျးနၢ်ထဲလဲၣ်ထဲလဲၣ်, ပှၤမ့ၢ်လူၤဃိဝဲ တအိၣ်ဝဲညီမ့ၢ်နုာ်ဘၣ်န့ၣ် တၢ်လီၢ်တၢ်ကျဲဒီးလီၤတံၢ်လီၤတဝဲ. မၤသးပျဲၢ်လွံၢ်ဂၤအီၤန့ၣ်နီၤ နာ်အီၣ်ဝဲတုၤလီၤတီၤလီၤလီၤ. ဘၣ်မနုၤဃိလဲၣ်န့ၣ် ပာ်တ့ၢ်ဝဲဘၣ်ဃးလၢလီၤဘၣ်ယ့ဘီမးနီၤ, ပျဲၢ်လွံၢ်ဂၤန့ၣ်နၤဧၢ ကျိချံပှၤသၣ်ဒုးဟ့ၣ်ဝဲပှၤနၢၤနီၤယ့တဝဲ ပာ်လီၤဝဲန့ၣ်ဃဲနီၤ တဘျီန့ၣ်နီၤ ဒ်သိးဘီသိၣ်ဂီၤထံၣ်ဝဲန့ၣ် ထိလီၤခိၣ်လွဲလီၤတဝဲ, တဘျီန့ၣ်နီၤ ကျိမံၤတီၤဒီးပီထီၣ်ဝဲနီၤ တမျးခိၣ်နၤ ဖါသူမဲာ်ခံန့ၣ်တဝဲ တဘျီန့ၣ်လွဲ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 , မ့ၢ်ဘၣ်တဲလၢ အဖုန့ၣ်နီၤ ပှၤမၤသးတဝီဖိန့ၣ်လီၤန့ၣ် ပှၤအိၣ်ခိးတၢ်အိၣ်လီၤတဝဲ မၤသးဘီသိၣ်ဂီၤဒုးပာ်ဆံးဝဲတဝီဖိဖျၢၣ်န့ၣ်တဝဲ, ပှၤဒူဖိတဝီဖိဒီးဃုအီၣ်ဃးအီၣ်တၢ် မ့ၢ်ဘၣ်တဲလၢအဖုန့ၣ်မးနီၤ မၤသးတဘျီတခီၣ်ဒီး အဝဲဒၣ်ထံၣ်ဝဲအဝဲသ့ၣ်ခီၣ်လီၢ်နီၤ ဒ်သိးအဂၤအါန့ၣ်လီၤဒီး ပှၤဒူဖိတဝီန့ၣ် တၢ်ပလီၢ်အိၣ်လီၤတဝဲ တဝီသးပှၢ်ဒီးပှၤဒူဖိတဝီန့ၣ် အဂၤတဲဂၤတီၤထီၣ်သးတဘျီန့ၣ်နၤ ပှၤဂၤ 10 ဘျဲၣ် 20 ဒီးက့ၤတဝဲ ပှၤတဘျီန့ၣ်နီၤ အိၣ်ခိးတၢ်လၢတဝီဃီန့ၣ်ဃဲ ဃဲဃဲနၤ, ပှၤမၤသးလၢပကတဲမးနီၤ ကျိမံၤတီၤန့ၣ် တၢ်ဟ့ၣ်သးတမံၤလီၤယံၤတဝဲ, ပှၤတမ့ၢ်ဘၣ်ပၢ် ပှၤဒူဖိတဝီအိၣ်ခိးတၢ်တဝီဃီဒီးတဲတဘၣ်လီၤယံၤဘၣ်နၤ, ပှၤဝဲကနၣ်ထံအီၤလံနၤဧၢ, ဘီသိၣ်ဂီၤ ပှၤဒူဖိတဝီအိၣ်ခိးတၢ်တဝီဃီဒီး, ပှၤဒူဖိတဝီအိၣ်ခိးတၢ်ပယၤလဲၤသရၣ်, ဘၣ်ယၤသးလဲၤလီၤကွၢ်ကၠိအီၤန့ၣ်နၤ မၤသးဒ်သိးပှၤဒူဖိတဝီတအိၣ်ဘၣ်, ပှၤဒူဖိတဝီအိၣ်ဝဲတဝီခၢၣ်တဝီပူၤလီၤမးနီၤ တဝီကတီၢ်ထံးတဘိတယံၤန့ၣ်လီၤတဝဲ ကဲကဲကဲ မ့ၢ်ဒ်န့ၣ် ဆ့ၣ်နီၤအိၣ်ဘှံးအိၣ်သါဆိပာ်စၢၤဖဲအံၤ ကဲ ဖိခွါကျိမံၤတီၤ, ဝံၤန့ၣ်ထၢၣ်ဖျၢၣ်အံၤအီၤ လဲၤလီၤဖဲတဝီပူၤန့ၣ်, ပှၤဒူဖိတဝီသ့ၣ်တဖၣ်န့ၣ် အိၣ်ခိးတၢ်ဖဲလဲၣ်တက့ၢ်လဲၣ်, ပှၤဒူဖိတဝီသ့ၣ်တဖၣ်န့ၣ် မ့ၢ်အိၣ်ပှဲၤဂၤပှဲၤဂၤလဲၣ်န့ၣ် ဒ်သိးသးမၢလီၤတဲတ့ၢ်နၤန့ၣ် နာ်အီၤ ဟးက့ၤတဲကျၢၤဘၣ်ပပၢ်, ခံမံၤတမံၤဒီးန့ၣ် လဲၤလီၤကးတဝီသူၣ်က့သးပှၢ်ဟံၣ်န့ၣ် တဲလၢနဟးဖျိးအကျဲန့ၣ်မးနီၤ ပှၤကျဲကျါခိၣ်ကျဲဒီးယ့ၢ်လီၤနီၤ ပှၤတဒ်ပှဲၤဒီးတဘျီန့ၣ်တဝဲ, ထိလီၤကိးဒီးထၢၣ်ဃးယုၢ်အပူၤဒုးအိၣ်ဝဲ ပကတဲမးနီၤ, ထံဖိနိဖိဒီးကၤနကၣ်လီၤနီၤ မ့ၢ်လီၤဘဲအီၣ်မ့ၤဘျီခီၣ်ဒီးအီဝဲ နၤကွံာ်ဒီးထံဒ်န့ၣ်လီၤတဝဲ တဘျီန့ၣ်နီၤ လီၤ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 နၤ ပှၤတၢ်ဝဲတဝီကတီၢ်ထံးဘျီန့ၣ်တဝဲ, ပှၤမၤသးပှၤဒူဖိတဝီကွၢ်ထံအီၤတဂၤ တဂၤထံၣ်ပှၤဒူဖိတဝီဝဲတဝဲ, ပှၤမၤသးမဲာ်တမုာ်နါတမုာ်ဘၣ်, ခီၣ်ဖံးခီၣ်ဖျီၣ်တပၣ်နီၤ ဆ့ကၤညါပျုၢ်ညါပြဲးနၤအုၣ်တဝဲ ပှၤတဘျီန့ၣ်နီၤ မၤသးလၢကျါနၤ အိၣ်လၢသ့ၣ်ခံန့ၣ်တဝဲ, ဟ့ တဘျီဖိဒိၣ်လဲၤဖဲလဲၣ်, အပြၢကလးဖါတံၢ်ဧၢ ဟးဖျိးကျဲ လီၤဘဲအီၣ်မ့ၤရၤမးတဝဲ, အီၣ်အီၣ်ကွၢ်လိာ်သးတဂၤ တဂၤတဂၤနၤ ဘၣ်ဒီးပှၤခီၣ်လီၢ်သ့ၣ်တဖၣ်ဒီး ဘၣ်ကဒီးဖိသၣ်တဂၤခီၣ်လီၢ်ဧါဒီးတဲတဘၣ်ဒီးယဲၢ်ဘၣ် ဖိသၣ်တဂၤမ့မ့ၢ်ခီၣ်လီၢ်ဒုး ဒီဒူၣ်ဒီထၢယၤဒုးမ့ၢ်ဘၣ်လဲၣ်, ဘၣ်ဂၤဂၤဒီးတဲထီၣ်ဝဲလၢ မၤသးပှၤဒူဖိတဝီဃုအီၣ်ဃးအီၣ်တၢ်တဘျီတခီၣ်ဒီးဟးဖျိးကျဲန့ၣ်လီၤမးနီၤ, ကဲသံကွၢ်သံဒိးကွၢ်ဖိသၣ်တဂၤဒ်တဝဲ, ပှၤစံၣ်လီၤကျီကျီကျါကျါနီၤ ပှၤထံဖိလိာ်သးလီၤန့ၣ် သံကွၢ်သံဒိးဖိသၣ်တဂၤန့ၣ်မးနီၤ, ဖိသၣ်န့ၣ်တဲဝဲဘၣ်လၢသးပၢ်ဒီး တမူတကိးဒီးအိၣ်လွံၢ်ဂၤယဲၢ်ဂၤဒီးယမးနီၤ, ဟးအီၣ်ပှၢ်ဆၢကတီၢ်ဒီးလိာ်ဝဲတၢ်ဖိတၢ်လံၤစံးထီၣ်ဘၣ်ဒီးတဲတဘၣ်လီၤက့ဘၣ်, သးအီၣ်ဒီးသးစံးပိာ်အခံန့ၣ် လီၤတဲာ်ဖဲကစၢၢ်ကပၤလိၤန့ၣ်ကွၢ် စုဘျုးခီၣ်ဘျုးလၢပျီတဝဲ ကွၢ်ဝဲန့ၣ် စုဘျုးခီၣ်ဘျုးတၢ်မၤသးပိာ်ဝဲတမျးဖါသူမဲာ်ခံလၢညါနီၤ မၤသးမုၢ်နၤတၢ်ခံးဟးဒီးစုဘျုးခီၣ်ဘျုးဒီးယံၤတဝဲ, ပှၤကွၢ်လီၤသးကညီၤယံၤ ခိၣ်ဖုရူနၢဖါရၢနီၤ မၤသးလီၤဃိာ်လီၤဃဲၤမံဘျဲဂဲၤဘျဲဒ်န့ၣ်တဝဲ, မ့ၢ်က့ၤနပၢ်ဒုးလဲၤဖျိက့ၤဖဲလဲၣ်, တဲဘၣ်နၤဖိဒိၣ်တဝဲ, အပှၤတဲဘၣ်ဝဲဖါတံၢ်ဧၢ သးတဝီန့ၣ်အိၣ်ဖဲန့ၣ်ဖဲန့ၣ်နၤဧၢ, အံၤအံၤနတဝီဒီးပတဝီတဘိးလီၤမုၢ်ဖိဒိၣ်, ကဲကဲမ့မ့ၢ်ဒ်န့ၣ် နပၢ်ဒုးဘၣ်နီၤထံၣ်လီၤမးနီၤထံၣ်လီၤဘၣ် ဒီးကလဲၤလၢတဝီသးပှၢ်ဟံၣ်တဘျီနီၤ အဲၣ်ဒိးအီၣ်မ့ၤဒိၣ်မး ကဲကဲကဲ မ့ၢ်ယံၤဒီးပက့ၤလီၤဆှၢဖဲတဝီသးပှၢ်ဟံၣ်တဝဲ, ပှၤအိၣ် 16 ဂၤလီၤယံၤလီၤတဝဲ ပှၤဒီးကျိဒီးဝၣ်ကနၤလီၤယံၤလီၤတဝဲ, တဘျီန့ၣ်နုာ်လီၤဝဲတဝီကတီၢ်တ့ၢ်လီၤန့ၣ်ဒီး ထိလီၤဃိလၢတဝီသးပှၢ်ဟံၣ်တဝဲ တဘျီန့ၣ်ဒီး က့ၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်တဝဲ, ဒီးဖျီဒိၣ်ဖုတဝီသးပှၢ် အံၤ ဒီးဖိသၣ်ဖိတဂၤ, အတမ့ၢ်တမျးဝဲ တဝီသးပှၢ်ကဲဒၣ်ဖိသၣ်ဖိလီၤမးနီၤ, အဝဲအံၤအပၢ်ဒီး အိၣ်တမူတကိးလွံၢ်ဂၤယဲၢ်ဂၤဒီးယဲ တဲဝဲဒၣ်လဲၤအီၣ်ပှၢ်လိာ်ဝဲတၢ်ဖိတၢ်လံၤလီၤဒီး မ့ၢ်အစ့ထီၣ်ဧါ, နတိၢ်ဒီးတၢ်ကပၤလီၤဃိလီၤဃံၤဒီးခဲန့ၣ် လူၤပီၢ်ကၠိၣ်သးတဘၣ်လီၤဘၣ်တဝဲ အီၣ်အီၣ်မ့ၤအါဒီးဖိဒိၣ် မ့ၢ်လီၤဖါတံၢ်တဝီသးပှၢ်တဝဲ, ကဲကဲကဲ မ့မ့ၢ်ဒ်န့ၣ်ဂ့ၤလံနီၤ ဟဲထီၣ်ထီၣ်ဒ်ဒဲး ပှၤဒီးက့နီၤ အိၣ်ဘှံးအိၣ်သါဝဲန့ၣ် ကျီကျီကျါတဲတကိးဝဲနီၤ, ဒ်သိးသံကွၢ်သံဒိးထီၣ်ဝဲနီၤ ဘၣ်ဃးလၢချိၣ်မ့ၤတီနီၤ အဂ့ၢ်ကျိၤလီၤဒီး တၢ်လီၤတူၢ်လီၤဆီတအိၣ်နီတမံၤဘၣ် တီပြၢသးဒီးယလီၤတဝဲ တဘျီန့ၣ်တအိၣ်ခိးတၢ်လၢၤဘၣ်နီၤ သ့ၣ်ညါဝဲလၢမိၤဆိဃုအီၣ်ဃးအီၣ်ဒၣ်ဒီးဟးဖျိးကျဲထံၣ်ဝဲမိၤဆိခီၣ်လီၢ်သ့ၣ်တဖၣ်လီၤမးနီၤ, တဘျီန့ၣ် ချိၣ်မ့ၤတီန့ၣ်နီၤ လဲၤဆ့ၣ်နီၤဖဲတဝီသးပှၢ်အံၤနီၤ အီၣ်မ့ၤအီထံမတၤဝံၤဒီးယလီၤတဝဲ တဘျီန့ၣ်တဝီသးပှၢ်တဲဝဲကဲ အိၣ်ဘှံးအီၤဖိဒိၣ်ဧၢ ဖါတံၢ်ဒုးမၤသးတၢ်ဖံးတၢ်မၤအိၣ်တစဲးဖိ တဖျဲးဝဲဒီးတမုၢ်ဂၤကဟဲက့ၤလီၤတဝဲ, တဝီသးပှၢ်စံၣ်လီၤဒီးလၢဖံးလဲၤမၤဝဲဒၣ်န့ၣ် ဆိကမိၣ်ဝဲဖိသၣ်ဒီးဖိသၣ်လီၤ ပာ်သူၣ်ပာ်သးဒီးယံၤဘၣ်တဝဲ တဘျီန့ၣ်နီၤ ချိၣ်မ့ၤတီန့ၣ် ကွၢ်နၤယၢ်ခီ ယၢ်ခီ ယၢ်ခီနၤ ဝံၤဒီးထၢဖျၢၣ်နၤဧၢ ထိလီၤခိၣ်တဝီဃၢၤန့ၣ် ဟဲက့ၤထီၣ်လီၤတဝဲ, ပ ပှၤတဘျီန့ၣ်ဒီး ထီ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 နၤ ပှၤမၤသးလၢ မုၢ်လီၤယၢၤဘီမုၢ်ဃ့ၢ်လီၤတစဲးဘျီန့ၣ်တဲဝဲ, ပှၤမၤသးဒ်သိးဘီသိၣ်ဂီၤဒီးဖါသူမဲန့ၣ် ကွၢ်လီၤဖျါလံတဲဝဲ. ပှၤတဘျီန့ၣ်ဒီး ဘီသိၣ်ဂီၤစဲးလံနၤဧၢ, အပှၤသရၣ်နကိာ်ဖိခွါတဂၤဘၣ်ဒီး အီၣ်ဘၣ်ကၠိအိၣ်, အဝဲန့ၣ် အီၣ်ဘၣ်ကၠိအိၣ်အဃိန့ၣ်နၤ သးပာ်ဖိခွါအီၤမးနီၤ, လၢနၤဟီ, နမၤသးဒူဒူကိးကိးနၤ ဖိသၣ်ဝဲနမၤဘှါကယီကယီအီၣ်ဘၣ်လီၤ. ပှၤကျိမ့ၢ်တီန့ၣ်နီၤ ထီၣ်ထီၣ်ဒီးဖံအဝဲတၢ်လီၤယလီၤတဲဝဲ, ဒၢဖျီဖိခွါတဲဝဲ, အပၢ်ဧၢ ပှၤအိၣ်ခိးတၢ်ဂၤ 10 ဘျဲၣ်န့ၣ် ထံၣ်သးဒုးတအိၣ်ခိးတၢ်လီၤဘၣ်မးနီၤ, တဲပျးဝဲဒ်သိးနီၤ ဘၣ်သူခိၣ်နူာ်ဒ်လဲၣ်န့ၣ် တဲပျးဝဲတတီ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 နၤဧၢ, အဝဲန့ၣ်မးပာ်ဖိခွါနၤဝဲန့ၣ် ကဲဖိခွါတဲအဂၤ 10 ဘျဲၣ်နီၤ တဝီသးပှၢ်ဟံၣ်မး အိၣ်ဖဲန့ၣ်ဖဲန့ၣ်တဲဝဲ, ကဲ ဖီဖီမုၢ်ဒုးပကနုာ်လီၤလီၤတဲဝဲ. ပှၤတဘျီန့ၣ်ဒီး ဒၢအီထံဒၢအီနိဒီး အိၣ်ဘှံးအိၣ်သါနၤတဂၤ တဂၤတဂၤတသီၣ်လီၤက့ဘၣ်တဲဝဲ. ပှၤမၤသးဘူးဒီးလၢဖီဖီမုၢ်လီၤန့ၣ်နီၤ ပှၤတဝီသးပှၢ်န့ၣ်ဟဲက့ၤလီၤတဲဝဲ. တဝီသးပှၢ်က့ၤလီၤန့ၣ်နီၤ ပှၤဖိအမါဒုးမၤသးဒ်သိးလဲၤတၢ်မၤက့ၤနီၤကၢ်လီၤဒီး အီၣ်မ့ၤအီထံဝံၤတဆ့ၣ်နီၤ တဲတကိးတၢ်တဖျၢၣ်ဝဲကမံလီၤယလီၤတဲဝဲ. ကွၢ်ကၠိဝဲလၢဟံၣ်ပူၤန့ၣ် တထံၣ်လၢဖိသၣ်ဖိနၤတဲဝဲ. ဒၢဖျီမုၢ်ပှၢ်, ဒီးဖိသၣ်ဖိတဂၤမ့ၢ်ဧါ သးတဲတ့ၢ်နၤန့ၣ်, ဒီးတဲဘၣ်နၤဖုပှၢ်, နတဲယၤဒ်န့ၣ် ဟဲက့ၤတထံၣ်လၢလဲၤဖဲလဲၣ်တဲဘၣ်ပှၤ. အၢ ဒီးဖိသၣ်ဂၤလဲၤဖဲလဲၣ် ကွၢ်ခိၣ်ကွၢ်နၢ်ကြၢးကြၢးနၤ, မ့ၢ်လဲၤအိၣ်တကိးဒိၣ်ဖုဖဲထံၣ်အီၤလၢ တဝီကတီၢ်ထံးတဂၤန့ၣ်ဧါ တဲတဘၣ်ဒီးယဘၣ်ပှၤနီၤ. တဘျီတခီၣ်အိၣ်တဂၤတၢ်ကၢၣ်တၢ်ကျူဒ်န့ၣ်ဧါဒီးတဲတဘၣ်ဒီးယဘၣ်, တဝီသးပှၢ်တပာ်သူၣ်ပာ်သးဒီးယဘၣ်တဲဝဲ. တဘျီန့ၣ်နီၤ ဒီးဖီဖီမုၢ်ဘၣ်လီၤန့ၣ် ဘီသိၣ်ဂီၤဒီးဖါသူမဲန့ၣ်ဒီး ပကတဲမးနီၤ ချိုၣ်မ့ၢ်တီဒီးပှၤသ့ၣ်တဖၣ်န့ၣ် နုာ်လီၤဝဲလီၤတဲဝဲ. ပှၤတဘျီန့ၣ်နီၤ နအုးလီၤဖဲတဝီလီၤန့ၣ် နတဘျီဃီဝဲတၢ်အံၤတဝီသးပှၢ်ဟံၣ်ဝဲဆွါတဲဝဲ. ပှၤမၤသးလၢမိၤဆိသ့ၣ်တဖၣ်နီၤ မိၤဆိလဲၤဝဲအိၣ်ခိးတၢ်သ့ၣ်တဖၣ်န့ၣ် တၢ်တပလီၢ်ပသိၣ်ပလီၢ်သးဝဲတဲဝဲ. တဘျီန့ၣ်နီၤ ပှၤခးဒီးသံဒီးတနီၤနၤဧၢ, နအုးဂၤ အုးဂၤကျိပိာ်ဝါပိာ်လီၤဒီး တၢ်နၤဂ့ၤယၤဂ့ၤဒုး တၢ်ပြူထီၣ်သတူၢ်ကလာ်လီၤဒီး ကဘၣ်ဂုာ်ဝဲသးသမူန့ၣ်တဲဝဲ. တဝီသးပှၢ်ဒီးဝဲတ့ၢ်ဒီးပှၤဖီၣ်ဝဲဒီးအဖိမါခဲလၢာ်န့ၣ်တဲဝဲ. တဘျီန့ၣ်နီၤ ဖါသူမဲတကိးသူလီၤလံနၤဧၢ, ဟ့ အဝဲအံၤဒုးဘၣ်ဃးလၢ နသုတဝီသးပှၢ်ဒုးပကမၤသံလီၤ. ပှၤဝဲကိးဖိရိဖိနၤဧၢ, တၢ်မျးပျဲၢ်ဘီၣ်သ့ၣ်တဖၣ်လူၤဖီၣ်ဝဲမုၢ်လံၤမုၢ်ပှၢ်သူၣ်ကံၢ်သးပှၢ်နၤဧၢ, ပၣ်ဃုာ်ဒီးမၤကတဲမးနီၤ ဝဲအိၣ်ခိးတမျးခိၣ်သ့ၣ်တဖၣ်တဘျုးဂၤညါတဲဝဲ. လၢဃၣ်ဃၢၤသ့ၣ်တဖၣ်ဒုး ကအံၤမ့ၢ်တုၤဖဲလဲၣ်တုၤဖဲလဲၣ်တဲတဘၣ်ဘၣ်, ဖီဖီမုၢ်တကွၢ်နၢ်ထံၣ်ပူၤနၢ်ကျဲနီၤယဘၣ်တဲဝဲ. ပှၤတဘျီန့ၣ်နီၤ ပှၤဖီၣ်ဝဲတဝီဖိန့ၣ်စှၤဘၣ်တဲဝဲ. မိၤဆ့ၣ်နီၤဝဲတဂၤတဂၤတဂၤနၤ တဝီသးပှၢ်ဒီးအဖိမါဝဲကၢတံၢ်လီၤဘျီတဲဝဲ. ကဲ တဝီသးပှၢ် ဖါသူမဲတဲဝဲ သးတမၤသံနၤဘၣ်အီၤ, သးလိၣ်ဘၣ်ကျီၢ်ဒုပှဲၤန့ၣ် ပနၢ်ဒုပှဲၤန့ၣ် တၢ်အီၣ်တၢ်အီဟုဘ့ၣ်ဟုသးပှဲၤပှဲၤန့ၣ်မးနီၤ. သးတအဲၣ်ဒိးမၤသံတၢ်လၢၤဘၣ်, အဝဲတၢ်အီၣ်အိၣ်တအိၣ်ဘၣ်ဒီး ဟးတမျးလီၤမးနီၤ, တၢ်အီၣ်မ့ၢ်အိၣ်ဒီးတတမျးလီၤယဘၣ်. ကဲ နကျိၣ်ဖိစ့ဖိဘၣ်ဃးလၢတၢ်ထူးတၢ်တီၤမ့ၢ်အိၣ်န့ၣ် ဟ့ၣ်လီၤမးနီၤ, သနာ်က့န့ၣ် တမၤသံသုနီတဂၤဘၣ်တဲဝဲ. တဝီသးပှၢ်န့ၣ် သီၣ်သဲဝဲပျံၤနၢ်ဖုးထီၣ်ယံၤ ကွၢ်ဝဲဒၣ်လၢဖါသူမဲခီၣ်ထံးဒီး ဖိသၣ်ဖိဖါချိၣ်, ပကတဲမးနီၤ ချိၣ်မ့ၢ်တီတဲဝဲ. တဖျီၣ်ဖိဒိၣ် ပှၤဖါသူမဲနံၤထီၣ်မးကၤကၤကၤလီၤ. အဝဲမ့ၢ်ဒၣ်သးဖိခွါလီၤ, နသ့ၣ်ညါနၤ အဝဲအံၤ ပှၤပလုၢ်အီၣ်သးသမူဒံးလီၤမးနီၤ. တဲအါတဲပိၢ်တၢ်တဂ့ၤနၤ ပှၤဆဲးထီၣ်ကျိခးပာ်အိၣ်ထီၣ်ပၠးဒီးကျိနၤဧၢ, ဝ့ၢ်ဝဲပျံၤဝဲဖုးတၢ်နၤ. ပှၤကမၤသံဝဲညီခါခါအံၤလီၤဒီး ပှၤပျံၤတၢ်ဖုးတၢ်ဝဲသု တၢ်တမျးဟဲ တဘျီဒီးဝဲမူဒီးဝဲကျီၢ်ဒီးပနၢ်နၤ, ဒီးဟုဘ့ၣ်ခါသၣ်နီၤ တၢ်ထူးတၢ်တီၤဒုး တၢ်တဝီဖီၣ်ယၤဒုးအိၣ်ဝဲလဲၣ်. ပှၤန့ၢ်ဟုဘ့ၣ်ဟုသးစှၤဘၣ် ဒီးတၢ်ဖိတၢ်လံၤတကျီၢ်ပနၢ်တဲဝဲ. တဘျီန့ၣ်နီၤ ပှၤက့ၤထီၣ်က့ၤဝဲလၢအဝဲသ့ၣ်အလီၢ်အကျဲဖဲအိၣ်ခိးတၢ်န့ၣ်လီၤတဲဝဲ. ပှၤလၢလီၢ်ခံဒုးကဲထီၣ်သးဒ်လဲၣ်တဲတဘၣ်ဘၣ်, ဘၣ်ဒီးကပှ့ၤထီၣ်ချိၣ်မ့ၢ်တီၤဖးဒိၣ်ညါနၤဧၢ, မၤသးပကတဲမး ပှၤအိၣ်ခိးတမျးဒီး အဝဲဒၣ်တဝီသးပှၢ်န့ၣ်တဲဝဲ. တဘျီန့ၣ်နီၤ ပှၤပတြၢၤဝဲဘၣ်ဃးလၢအဖိခွါနီၤ ချိၣ်မ့ၢ်တီၤ ချိၣ်မ့ၢ်တီၤတဲဝဲ. ပှၤစးထီၣ်ဖဲန့ၣ် က့ၤဝဲလၢသူဝဲသ့ၣ်ကစၢ်လီၢ်ကစၢ်ကျဲ ပှၤဖးဒိၣ်ဖိနီၤ ဝဲလဲၤတုၤက့ၤတုၤဝဲတဲဝဲ. အိၣ်ဝဲဖဲန့ၣ်နီၤ ပှၤယံာ်ထီၣ်ယံာ်ထီၣ်နီၤ ဟးတမျးဝဲပှၤဒူပှၤတဝီတဖျၢၣ်, ယံာ်ထီၣ်ယံာ်လီၤ ပှၤတၢ်ထူးတၢ်တီၤဒုးပလၢၢ်တဲဝဲ တမျးခိၣ်ဘၣ်ဃးလၢဖါသူမဲတဲဝဲ. ပှၤမ့ၢ်နၢ်ဟူထီၣ်ဖါသူမဲ ဖါသူမဲနီၤ အါတက့ၢ်လၢပှၤပြဲးခိၣ်ပြဲးခံလီၤတဲဝဲ. တဲဝဲညီပှၤကနၣ်အီၤမၤသံဝဲညီကၠုၢ်မဲာ်ကမဲာ်လီၤ. ဘျးလီၤပှၤခိၣ်သၣ်ဃံဝဲတိၤလိၤနီၤ မၤသံတၢ်စုတဆူၣ်ဘၣ်တဲဝဲ. ပှၤတုၤလၢဖါသူမဲန့ၣ်နီၤ သးအိၣ်ဝဲ 50 လီၤန့ၣ်နီၤ ခိၣ်ဝါထီၣ်လံ ကယီကယီတဲဝဲ. မ့မ့ၢ်လၢအဖိခွါနီၤ ဘၣ်ဃးလၢပကတဲမးနၤ အဝဲဒၣ် ချိၣ်မ့ၢ်တီၤန့ၣ်နီၤ ပှၤ နံၣ် 20 ဘျဲၣ်န့ၣ်နၤ ပှ့ၤ ဒီးဖံးဒီးညၣ်နၤဧၢ ပြံဒုဖးတဲဝဲ, ခိၣ်ဖုရူနၢ်ဖးရၤဒီးယလီၤ ဆူၣ်လီၤဝဲဖိသၣ်ဃံတဲဝဲ. ပှၤတဘျီန့ၣ်နီၤ ပှၤပျံၤဝဲဖါသူမဲာ်ဒ်ယံာ်ဒ်ဒိၣ်လီၤလီၤ ဘၣ်မနုၤဃိလဲၣ်န့ၣ် အဖိခွါန့ၣ် ပှၤ စုတလီၤဆီဒီးအီၤလီၤယံၢ်ဘၣ်နီၤ ချိၣ်မ့ၢ်တီၤ ချိၣ်မ့ၢ်တီၤတဲဝဲ, သးပ့ၤနီၣ်က့ၤအတၢ်အိၣ်မူလီၢ်လံၤလံနီၤ, ဘၣ်ဃးလၢဖါသူမဲာ်မၤသံအမိၢ်ပၢ်ဒွဲၣ်ဒူဒွဲၣ်တဝီန့ၣ်တနီၣ်လီၤဘၣ်တဲဝဲ, တၢ်ဒိၣ်ထီၣ်ဘၣ်လၢဖါသူမဲာ်အစုဘူးတံၢ်တံၢ်နီၢ်နီၢ်နၤ တၢ်အဲၣ်တၢ်ကွံလၢလၢပှဲၤပှဲၤလီၤန့ၣ်တဲဝဲ, သးပ့ၤနီၣ်က့ၤတၢ်အိၣ်မူလီၢ်ခံလီၤတဲဝဲ. ပှၤတၢ်တနံၤန့ၣ်နီၤ ဘၣ်ဃးလၢပကတဲမးနၤ ဖါသူမဲာ်န့ၣ်မ့ၢ်နီၤ ကွၢ်ဃီၤဝဲဒၣ်ဘီသိၣ်ဂီၤဒီး ပကတဲမးနၤအဖိခွါန့ၣ်တဲဝဲ, ပှၤထဲသိးလီၤယလီၢ်ခံဂၤတဲဝဲ, ကဲ မၤတဘၣ်ဘၣ်နၤ ဘီသိၣ်ဂီၤ သးဖိခွါတဘျီညါ ဖိသၣ်ခွါထီၣ်လံ ကထီၣ်က့ၤသးလီၢ်လီၤ. အါ နမ့ၢ်တအိၣ်ဘၣ်ဒုးသရၣ် နဖိခွါထီၣ်နလီၢ်န့ၢ်ဝဲလဲၣ် နဖိခွါဒုးတၢ်သံတၢ်ဘၣ်တအိၣ်ဒီး ဒ်သိးသးဝဲမ့ၢ်နီၤ. ကဲ မ့မ့ၢ်ဒ်န့ၣ် ကတိၤလီၤစံကွီၤအီၤ သုကဘၣ်ကနိအီၤ ကနိမဲာ်နၢၣ်တဂၤဒုး ကဘၣ်ကဲထီၣ်တမျၢ်ခိၣ်ခါဆူညါမ့ၢ်နီၤ. ပှၤတမျၢ်တဂၤအါလီၤယံၤ 40 ဘျဲၣ်ဘျဲၣ်န့ၣ်တဲဝဲ, ဘီ 50 ဒီးကျိဒီးဝၣ်ဒီးကျိချံပှၤသၣ်ဒီးတၢ်အီၣ်တၢ်အီလၢပှဲၤတဲဝဲ. တဘျီန့ၣ်နီၤ ပှၤတိၤလီၤစံကွီၤပူၤနီၤ ပှၤ နအဲၣ်ဒိးထံၣ်ယၤအဲၣ်ဒိးထံၣ်ဒီးယလီၤတဲဝဲ, ပှၤတမျၢ်ခိၣ်ကထီၣ်ခါဆူညါအဂီၢ်သုတဲဝဲ. တဘျီန့ၣ်နီၤ ဘၣ်ဃးလၢပကတဲမးနၤ ဘီသိၣ်ဂီၤဒီး ဖါ ပကတဲမးနီၤ ချိၣ်မ့ၢ်တီၤန့ၣ်နီၤ ပှၤဘၣ်ဃးလၢအပၢ်နၤ ဖါသူမဲာ် ဖါသူမဲာ်လဲၣ်နီၤ ဖါသူမဲာ်ကွံထီၣ်က့ၤလံ ကွံလီၤန့ၣ်နီၤ ကနိလံတဲဝဲ. ပှၤထုးလိာ်သးယီၢ်ဒံးဖီကွံာ်လိာ်သးလၢစံချၢနၤဧၢ, ပှၤကၠီထီၣ်မး ပကတဲမးနီၤ ဘၣ်ဃးလၢ ဖါဘီသိၣ်ဂီၤန့ၣ် ဝဲဘီသိၣ်ဂီၤကၠီထီၣ်ဝဲနၤ, ပှၤသီၣ်မးပူၤပာ်ပူၤပာ် ဒဲးလိာ်သးကျၢၤဂ့ၤဂ့ၤဂ့ၤမးခံဂၤတဲဝဲ. ပှၤနၤကုယၤကုနၤကုယၤကုနၤဒီးဖံးအါဖိနီၤ ပှၤဘၣ်ဃးလၢဘီသိၣ်ဂီၤန့ၣ်နီၤ ပှၤအဂံၢ်တနၢၤဝဲဒၣ်ဘၣ်ဃးလၢပကတဲမးနီၤ အဝဲဒၣ်ပကတဲမးနီၤ ချိၣ်မ့ၢ်တီၤဘၣ် ချိၣ်မ့ၢ်တီၤန့ၣ် တၢ်ညၣ်ဘီၣ်ယဲၢ်ဂ့ၤဂ့ၤနီၤကဲတဲဝဲ. ကွံာ်နီၣ်ဝဲဖီလီၤနၤ ပှၤဘီသိၣ်ဂီၤဖျိးထီၣ်စံၣ်ကီၤချၢပျးပှၤ ဒ့ဒိလီၤမးခံနီၤယ့လီၤ ဘၣ်တလၢဘၣ်တလ့ဘၣ်သ့ၣ်ခိၣ်ဆၢအဒုးတဲတဘၣ်တဲဝဲ. ပှၤတဘျီန့ၣ်နီၤ ဖါသူမဲာ်ကတဲဝဲကယီကယီကယီနၤ အဝဲန့ၣ်မးန့ၣ်ပၢ်ဖိခွါနၤ, ပှၤအါတက့ၢ်လၢပှၤအဲၣ်ဘၣ်အီၤလီၤနီၤ တမျၢ်အဲၣ်ဘၣ်ကိးနံၤနီၢ်ဂၤဒဲးလီၤ ဘၣ်ဃးလၢချိၣ်မ့ၢ်တီၤတဲဝဲ. တဘျီန့ၣ်နီၤ ကနၣ်ဒၣ်ယၤခီယၤခီနၤ ကဲ ဖိခွါဧၢ, အဝဲအံၤဒံးဧါ, ပၢ်ပၢ်ဒုးသးပှၢ်ထီၣ်ကယီယီလံ. ခံမံၤတမံၤနီၢ်န့ၣ် ဒ်သိးပၢ်ပၢ်တဲတ့ၢ်နၤန့ၣ်, အဝဲအံၤတၢ်ဂ့ၤဒီးတၢ်အၢ တၢ်တဂ့ၤဒီးတၢ်တဂ့ၤဘၣ်န့ၣ်, နပဲာ်ထံနီၤဖးအီၤဘၣ်ညီကၣ်က့ၤလီၤ ပၢ်တဲ. အဝဲအံၤနၤ ပၢ်ပၢ်ကတဲနၤနီၤ, တချုးလၢအတဲဝဲဒၣ်အဖိခွါချိၣ်မ့ၢ်တီၤန့ၣ်ဘၣ်န့ၣ်နီၤ လူၤကွၢ်ခိၣ်လူၤကွၢ်ဃၢၤဝးဝးဝးတဲဝဲ. ပှၤတအိၣ်နီတဂၤလီၤန့ၣ် တဲထီၣ်ဒ်လဲၣ်အံၤ ပၢ်မ့ၢ်တအိၣ်ဘၣ်န့ၣ် ဟံးန့ၢ်တၢ်မဲတဘ့ၣ်အီၤ. တၢ်မဲတဘ့ၣ်န့ၣ် ပံပံကျၢၤကျၢၤ ပှၤခးတနုာ်ဘၣ်, နဂံၢ်နဘါန့ၣ် ကဆူၣ်ဒိၣ်န့ၢ်အလီၢ်, ဘၣ်ဃးလၢပှၤမၤတၢ်န့ၢ်နီတမံၤအီၤမ့ၢ်နီၤ. အဝဲအံၤမ့ၢ်ဝဲ ထိးမံၤဖးတၢ်အံၤလၢအိၣ်ဒီးတၢ်စိတၢ်ကမီၤအမဲအီၤ. အဝဲန့ၣ်ပှၤဃုရီတဘၣ်ညီညီဘၣ်. ဘၣ်မနုၤဃိလဲၣ်, ပၢ်ပၢ်ကဘၣ်ကဲတမျၢ်လၢသံဒိၣ်ပှၢ်ဒိၣ်ဝဲန့ၣ်အလါဒုးယံာ်မးလံ, ခဲအံၤဒီးနဖိသၣ်ခွါဒီးယဲလံ, ပၢ်ပၢ်နခိၣ်ဝါထီၣ်လံ. အဝဲအဂ့ၢ်အကျိၤအံၤ ပၢ်ကတဲပျးနီၤမ့ၢ်နီၤ. ပှၤမၤသးဒ်သိးဖါသူမဲဒီးမ့ၢ်နီၤ, ကနၣ်ဒၣ်ယၤခီ ယၤခီ ယၤခီနၤ လၢပၢ်ပၢ်ညၣ်ဘီၣ်ကနီၤ လိၣ်ဘီဘိထီၣ်ဆၢကတီၢ်န့ၣ်နီၤ အိၣ်တဝီဒုးယံာ်မး, မ့ၢ်အိၣ်ဒီးပအိၣ်တၢ်လီၢ်အံၤဒီး သးတဝီဒုးကဘၣ်ခံသီသၢသီကျဲညါမ့ၢ်နီၤ. သးအိၣ်သးတဝီန့ၣ် ဝ့ၢ်ဒိၣ်မ့ၢ်နီၤ, တဝီဒုးမၤသးဒ်သိးမၤ ပကတဲမးနီၤ ဖးဒိၣ်ဖးထီလီၤ တဘၣ်ဆဲးဒီးပၢ်တမျၢ်တဝီသ့ၣ်တဖၣ်အံၤဘၣ်. အိၣ်ဒီးကၠိအိၣ်ဒီးကီၢ်မ့ၢ်နီၤ, အိၣ်ဒီးပကတဲမးနီၤ ဖၠူဒီးဖံယၤနၤ, ပၢ်ပၢ်န့ၣ်မ့ၢ်ဒၣ်ဒ်သိးဖိၣ်ဃဲဖိတဂၤလီၤ. ဒ်သိးပှၤမၤနၢၤအီၣ်ဃီၣ် ပှၤမၢအီၣ် ပှၤတဲဆိပှၤတဲဆါ, ဒ်သိးတဘျီတခီၣ်ဒီး လဲၤတူၢ်ငါလၢပှၤသီဘၣ်န့ၣ် ပှၤတဟဲဘူးအလဲဘၣ် မ့ၢ်လဲၤဃ့အဘူးအလဲန့ၣ်, ပှၤလူၤခးပၠး ပၢ်ပၢ်ဒီးလီၤလံ ပှၤလူၤကိးပၠးဒီးလၢပှၤလူၤတီၢ်ပၠး ပၢ်ပၢ်န့ၣ်ဘၣ်တူၢ်တၢ်တမီၢ်န့ၣ်မ့ၢ်နီၤ, တုၤလၢပၢ်ပၢ်န့ၣ်တူၢ်တၢ်ယံာ်လီၤယံာ်လီၤန့ၣ် သူၣ်ဆါသးဆါဘၣ်ပှၤဒူဖိတဝီပူၤဒီးယံာ်, သးကဲဖိၣ်ဃဲအီၣ်တအိၣ်ဘၣ် တူၢ်နၤသး တူၢ်ငါအီၣ်ပှၤတဟ့ၣ်အဘူးအလဲဒီးယံာ်ဘၣ်, ဒ်သိးအီၣ်ဘၣ်တအီဘၣ်ဒီးယံာ်ဘၣ်, ခံမံၤတမံၤန့ၣ် ပှၤပာ်ကဲက့ၤပၢ်ပၢ်လၢဒုၣ်ဒါမ့ၢ်နီၤ, တဝီဒီတဖျၢၣ်န့ၣ် ပှၤဆိကမိၣ်ပၢ်လၢ ပၢ်ပၢ်န့ၣ်မ့ၢ်ဒၣ်ဒ်သိးပှၤကညီလၢအပတီၢ်တအိၣ်ဘၣ်တဂၤလီၤ. စးထီၣ်န့ၣ် ပၢ်ပၢ်န့ၣ်သးဆါန့ၢ်ဘၣ်ဃးလၢပှၤဒူဖိတဝီပူၤဒီးယံာ် တုၤလၢပၢ်ပၢ်န့ၣ် ဟးထီၣ်ဖဲတဝီလီၤန့ၣ်နီၤ တိၢ်နီၣ်ဒီးဖါတံၢ်တဂၤဒီးယ့ၤ လီၤထီၣ်နဖုဒံး ပှၤန့ၣ်ဒုး တၢ်သံတၢ်ဘၣ်လၢပှဲၤနီၤ အသးပှၢ်သံလီၤ. ပၢ်ပၢ်ပိာ်ဘၣ်ခံန့ၣ်နီၤ ဟးဟုၣ်တၢ်နၤဧၢ, ကိးထီၣ်လိာ်သးဒီးပၢ်ပၢ်န့ၣ် ပၢ်ပၢ်န့ၣ်အိၣ်တဂၤလီၤ ဘၣ်အိၣ်ဖဲတဝီဃၢၤလီၤမးနီၤ. အဝဲမ့ၢ်နုာ်လီၤတဝီဖျၢၣ်ဖျၢၣ်န့ၣ် န့ၣ်လီၤ မ့ၢ်ကျီၢ်တဒုခံဒု ဟုသးတနၤခံနၤ ဆူၣ်မးဘၣ်န့ၣ် လုၢ်ထီၣ်သးသမူန့ၣ်လီၤ ယံာ်လီၤယံာ်လီၤန့ၣ်နီၤ အကစၢ်န့ၣ်သးပှၢ်ဒိၣ်လၢ ဒီးပၢ်ပၢ်ဒီးမၤသး ဒိၣ်တုာ်ခိၣ်ပှဲၤလီၤဒီး ဟ့ၣ်လီၤပၢ်ပၢ်တၢ်မဲတဘ့ၣ်အံၤ တၢ်မဲတဘ့ၣ်အံၤ ခီဖျိလၢပၢ်ပၢ်န့ၣ် ကဲဝဲဒၣ်တမျၢ်ခိၣ်လီၤ. တၢ်မဲတဘ့ၣ်မ့ၢ်အိၣ်ဝဲဒုး ပၢ်ပၢ်ဒုးတမ့ၢ်လၢကဲထီၣ်တမျၢ်ခိၣ်ဘၣ်မးနီၤ. အဝဲတၢ်မဲတဘ့ၣ်အစိကမီၤလီၤ. ခံမံၤတမံၤန့ၣ် ဖုသးပှၢ်နၤ ဘၣ်ဃးလၢတၢ်သ့တၢ်ဘၣ်ဒုးပှၤမူနီၤလီၤ ပှၤန့ၣ် သနာ်က့ဒီးသးသးပ့ၤနီၣ်ဘျုးအဖှိၣ်အမးနီၤ. အဝဲတမ့ၢ်လၢကဲတမျၢ်ဘၣ်. အီၣ်မ့ၢ်တအိၣ်ဘၣ်န့ၣ် နုာ်လီၤဖဲတဝီပူၤန့ၣ် တဖျၢၣ်ဝဲန့ၢ်အီၣ်တၢ်အီၣ်တၢ်အီလီၤ. တမ့ၢ်လၢမၤသံမၤပှၢ်ဒ်သိးပၢ်ပၢ်ဘၣ်ဒီး ပၢ်ပၢ်န့ၣ်ခီဖျိလၢမၤသံမၤပှၢ်န့ၣ် သးဆါန့ၢ်ပှၤဒူဖိတဝီလၢ တသ့ၣ်ညါဖိၣ်ဃဲပှၤဖှီၣ်ဖိယာ်ဖိအဘျုးအဖှိၣ်အမးနီၤ. တၢ်နးလံန့ၣ် လဲၤယီၢ်တံၢ်လီၤ တၢ်နးလံန့ၣ် ထုးလီၤဝံၣ်လီၤယီၢ်တံၢ်လီၤဘၣ်နၢၤအီၣ်ဃီၣ်. အဃိန့ၣ် ပၢ်ပၢ်န့ၣ် ကဘၣ်အိၣ်လၢသ့ၣ်ပူၤပှၢ်ပူၤဒီး ပျဲၢ်တဘီၣ်အံၤ ကဘၣ်ကဲထီၣ်တမျၢ်ခိၣ်လီၤ ဖိခွါ. အဝဲအံၤနဝဲအံၤ ပၢ်ပၢ်အံၤနၤဒိၣ်မးနီၤ. အဝဲအံၤဃ့ပျၢ် ပၢ်ပၢ်တၢ်ကမၣ် ပၢ်ပၢ်တၢ်ကမၣ် ပၢ်ပၢ် ပျၢ်ပၢ်ပၢ်တၢ်ကမၣ်မးနီၤ. ပၢ်ပၢ်ဒီးနုာ်လီၤဘၣ်ဖဲတဝီပူၤန့ၣ် ဘၣ်မနုၤဃိလဲၣ်န့ၣ် ပၢ်ပၢ်န့ၣ်ခီဖျိသးဆါဘၣ်ပှၤဒူဖိတဝီဒီးအစံၣ်လဲၤပူၤမးနီၤ. အဝဲန့ၣ်နၤ ပှၤတမျၢ်ခိၣ်ဖးသူမဲာ်န့ၣ် ကနၣ်ယၢ်ခီယၢ်ခီနၤ ပှၤမဲာ်ထံထီၣ်အုၣ်ကယီကယီလီၤက့ၤတဝဲ တဘျီန့ၣ် တၢ်မၤသးဒ်သိး ပကတဲဘၣ်နီၤ ချိၣ်မ့ၢ်တီဒီးတၢ်ဝဲဒိၣ်ဘၣ်လၢဖးသူမဲစုပူၤနီၤ အနံၣ်အလါယံာ်လီၤဒီး သူၣ်တံၢ်သးတဟံးက့ၤဒီး ပကတဲဘၣ်နီၤ ဖးသူမဲလီၤ. သးတအိၣ်လၢအဒူအတဝီနီၤ ဒ်သိးဖးသူမဲမၤသံဘၣ်မိၢ်ပၢ်တမျၢ်ဒူတဝီန့ၣ် တဆိကမိၣ်လၢၤဘၣ်တဝဲ တဘျီန့ၣ်နီၤ ဟ့ၣ်ဂံၢ်ဟ့ၣ်ဘါဝဲအပၢ်ဖးသူမဲလီၤယ့ၢ်လီၤနီၤ. ပှၤတဘျီစးထီၣ်ဖဲန့ၣ်နၤ ပှၤလဲၤသးယံာ်ထီၣ်ယံာ်လီၤန့ၣ်နီၤ မၤသးလၢတၢ်စူၤလီၤမ့ၢ်ဝဲန့ၣ် ကးတမျၢ်တၢ်ဒီးလီၤတဝဲ တဘျီန့ၣ် ပကတဲလီၤလၢနီၢ်သီရ့ၣ်တဘျီဒီးနီၤ ပှၤကစၢၢ်ခိၣ်တဝီဒုးပှၢ်တဘျီန့ၣ်နီၤ မၤသးဟံၣ်ဒီးအါထီၣ် သူၣ်စၢ်သးဘီၣ်ဒီးအါထီၣ်တဝဲ ပှၤမၤသးမိၤဆိဖါကြဲၢ်သူအီၤနီၤဒီး အမါညါနၤခိၣ်ဆူၣ်ဝါထီၣ်ယလံကယီကယီတဝဲ ပှၢ်တဝီလၢန့ၣ်ပူၤန့ၣ်နီၤ ဘၣ်ဃးလၢပကတဲမးနၤ ကိးဝဲ ပကတဲမးနီၤ အဝဲဒၣ်နီၢ်သီရ့ၣ်တဝဲ နီၢ်သီရ့ၣ် နီၢ်သီရ့ၣ်နီၤ မံၤတဖျၢၣ်ဒိၣ်တၢ်ဂ့ၤမးတဝဲ ခိၣ်ဆူၣ်ဖးထီနီၤဒီး ဆ့မိၢ်ဝါတဘ့ၣ်နၤဧၢ ဒၢအီထံဒၢအီနိဒီးဝၣ်ကျုၢ်ပီၤန့ၣ်နီၤ ပှၤဖိသၣ်ခွါဒိၣ်ထီၣ်တပူၤဃီဒီးအီၤသ့ၣ်တဖၣ်န့ၣ် လူၤဝဲကၠူကွၢ်လံၤတၢ်လီၤက့ၤတဝဲ ပှၢ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ်နီၤ ပှၤပာ်ဝဲတၢ်အဲၣ်တီတဂၤနီၤ ပာ်ဝဲတၢ်အဲၣ်တီတဂၤန့ၣ် တမ့ၢ်အိၣ်တဝီတဖျၢၣ်ဃီဒီးအီၤဘၣ်တဝဲ အိၣ်တဝီတဖျၢၣ်ဃီ အိၣ်တဝီတဖျၢၣ်ဃီဒီးအီၤတမ့ၢ်အီၤနာ်က့သ့ၣ်န့ၣ် မၤသး ကဘၣ်ထီၣ်ဝဲလူၤထးအီၤမၤသးတဝီဒုးပၢၤစဲးဖိ တဝီဒိၣ်န့ၣ် အဝဲသ့ၣ်တဝီစဲးဖိတဝဲ ကိးဝဲမံၤလၢဖါချံပျၢ် ဖါချံပျၢ် ဖါချံပျၢ်န့ၣ် အိၣ်ဒီးကဆီဒီးတၢ်တဲဝဲ ကဲဒၣ်ဒ်သိးကဆီကွါတဂၤန့ၣ်မ့ၢ်နီၤ တၢ်တနံၤန့ၣ် ပှၤဘၣ်ဒီးနီၣ်ဝဲဒၣ်ဖါ ကဆီကွါဒီးယ့ၢ်ဒီး အဝဲဒၣ်ဖါချံပျၢ်တဂၤန့ၣ်ဝဲ အဝဲဒၣ် နီၢ်သီရ့ၣ်နီၣ်ဒီးယ့ၢ်တဝဲ ပှၤတၢ်တနံၤန့ၣ် ဆ့ၣ်နီၤဃာ်အီၣ်ဘုဃဲ ဃဲဃဲနီၤ ဒီးဆ့ကၤမိၢ်ဝါတဘ့ၣ်ချံးလီၤပၠးခီဃဲနီၤ ပှၤတမ့ၢ်ဘၣ်နၤ အဝဲဒၣ်မိၢ်ပၢ်အဝဲဒီးကတဲညီသုလိၤလိၤလီၤမ့ၢ်နီၤ ဘၣ်ဃးလၢကၠီချံပျၢ်ကဆီကွါတဂၤ အိၣ်တကိးသးမးမးလီၤ သးကဘၣ်ထီၣ်အိၣ်ကိးတဘျီလီၤက့ၤ ပှ့ၤ မၤသးအမိၢ်အပၢ်ဆဲးလီၤနၢ်ကုလံနၤဧၢ တၢ်ဘၣ်န့ၣ်နၢ်ထူၣ်အဒုးတဲတဘၣ်ဘၣ်တဝဲ တမ့ၢ်ဘၣ် ဖိမုၣ်နီၤ နကၠီချံပျၢ်န့ၣ် မ့ၢ်နအဲၣ်ဘၣ်ဖးဒိၣ်ယၤနီၤ ဒီးပပၢ်ဒီးတၢ်အဲၣ်တီဒီးန့ၣ်တဘျုးလါနီၤ တသ့ၣ်ညါအီၤ အံၤ ခွံတလါသ့ၣ်ညါနီတစဲးဘၣ် ဖိမုၣ်နီၤတဝဲ ခဲမုၢ်ဆ့ၣ်ဒုးဂီၤဂီၤဒုးလဲၤဂုာ်ယၤအီၤ လဲၤထီၣ်တဂၤလဲၤထီၣ်တဘူၣ်ဘၣ် အၢယၤအၢယၤ ဘၣ်နီတမံၤဘၣ် ဟဲကလဲၤဂုာ်ဒၣ်ဝဲနၤ သူၣ်ဂ့ၤသးဝါလီၤ ဖါချံပျၢ်န့ၣ် မ့ၢ်ဒၣ်အဝဲကဆီကွါတဂၤလီၤဝဲနီၤ တဝီလၢန့ၣ် ပှၤကဆီအါကတၢၢ်မ့ၢ်ဒၣ်အီၤလီၤတဝဲ တဘျီန့ၣ် ဘၣ်တဲလၢအဖုၣ်န့ၣ်နီၤ ပှၤကတဲာ်ကတီၤသးလံ ဒီဖိမိၢ်ဒီဖိပၢ်သၢဂၤတဝဲ ပာ်လီၤသးကျဲၤထီၣ်အိၣ်တကိးဝဲဘၣ်ဃးလၢဖါချံပျၢ်နီၤ ပှၤတုၤလၢမုၢ်ဆ့ၣ်ဝါထီၣ်ဂီၤဂီၤဘျီဒီး ထိးလီၤကလူဖါချံပျၢ်အိၣ်န့ၣ်လွဲလီၤတဝဲ တဘျီန့ၣ်နီၤ လွဲလွဲလွဲနၤ တၢ်တဝီဒုးတမ့ၢ်လၢဘၢၣ်စၢၤယံၤဘၣ်ဝဲနီၤ တဘျီနၢ်ဟူဝဲကဆီကနိးသီၣ်န့ၣ်ဒၣ် ကဆီကနိးမ့ၢ်သီၣ်ဒုး ပှၤသ့ၣ်ညါတက့ၢ်လၢဖါချံပျၢ်အပၢ်ကဆီလီၤမးနီၤ နုာ်လီၤဖဲတဝီကတီၢ်ထံးလီၤန့ၣ်နီၤ ပှၤတဘျီန့ၣ်နၤ ဖါချံပျၢ်န့ၣ်နၤ လၢကၢထီၣ်ကဆီဒီး ကဒုးအီၣ်ကဆီဆၣ်ဆၢကတီၢ်န့ၣ် အမဲာ်ဝါဘၣ်လၢလၢ်ခီတပၤတဝဲ ကွၢ်ဃီၤန့ၣ်မ့ၢ်ဝဲဒ့မုၣ်နီၢ်နီၢ်သီရ့ၣ်လၢၤဝဲ တဘျီမုၢ်ဂၤဖါတံၢ်ဒ့မုၣ် ဟဲထီၣ်တုၤလံမုၢ်, ဟဲထီၣ်တုၤလံ ကၠီအိၣ်တကိးနၤတဲဝဲ, အပှၤဖိဒိၣ် တၢ်ဒုးအီၣ်ကဆီဆါမုၢ်တံၢ်တဲ ဒုးအီၣ်ကဆီဆါ, ခါဆူညါဒုး ဖါတံၢ်ဒီးမုၢ်ဂၤမ့ၢ်လၢၤဝဲလဲၣ်, မံၤပှၢ်ပိာ်မုၣ်ပိာ်ခွါဒီး ပှၢ်နံၤဘၣ်ကၤကၤကၤနီၤ, ပှၢ်နီၢ်သီရ့ၣ်ဒုးနံၤထီၣ်ဝဲကမိၢ်မိၢ်တဝဲ, တဘျီန့ၣ်ဘၣ်တဲလိၤ အဖုၣ်န့ၣ်နီၤ ပှၤ ထံၣ်လိာ်သးဒီး ဖါချံပျၢ်နီၤ အမိၢ်အပၢ်ဘျီန့ၣ်နီၤ ခံခီယၢ်ပၤန့ၣ်နၤ, တဲလိာ်သးဖီလိာ်ဖီလိာ်နီၤ မၤသးတၢ်ကၠိလီၤ တၢ်ယီၤလီၤန့ၣ် ကကံၢ်ကၠိအီၣ်မူးလီၤတဝဲ, ပှၤဆ့မုၢ်နံၤဖးမုၢ်သီလူၤတဲကျၢၤမးဝဲနီၤ ဒ်သိးပကတဲမးနီၤ နီၢ်သီရ့ၣ်ပှၤဒူဖိတဝီဖိဒီး ပကတဲမးနီၤလၢအဝဲဒၣ်ဖါချံပျၢ်အိၣ်တကပၤနာ်က့ လူၤတဲကျၢၤဝဲပှၤဒူဖိတဝီဒီးယံာ်တဝဲ စးထီၣ်ဖဲန့ၣ်နၤ ပှၤယံာ်ထီၣ် ယံာ်ထီၣ်နီၤ, ဖဲတၢ်ယီၤထီၣ်သီန့ၣ်မးနီၤ, ဖဲပကတဲမးနၤတသီခံသီနီၤ ပှၤကဒုးတ့ဒုးဖျီဝဲဘၣ်ဃးလၢ ဖါချံပျၢ်နီၢ်သီရ့ၣ်ဆၢကတီၢ်န့ၣ်နီၤ ပှၤဘၣ်ဃးလၢတမျးခိၣ်ဖါသူမဲနီၤ, ဒီးပကတဲမးနၤ ဘီသူၣ်ဂီၤဒီးအဖိခွါနီၤ အဝဲဒၣ်ဖါချိၣ်မ့ၢ်တီၤန့ၣ်နီၤ ပှၤနုာ်လီၤဘၣ်ဖဲ ဖါချံပျၢ်တဝီကတီၢ်ထဲန့ၣ်တဝဲ ဘၢၣ်စၢၤဒုး ဒ်သိးနဘၣ်လီၤဖးယံာ်နီၤယံာ်တဝဲ, ပှၤတဝီလီၤဒုး အိၣ်ဒီးကဆီတၢ်ဖိတၢ်လံၤလၢလၢပှဲၤပှဲၤလီၤဒီး, ကဲအဝဲအံၤ ပကအိၣ်ဘှံးအိၣ်သါပာ်စၢၤနီၢ်တသီခံသီ, တဝီတဝီဒိၣ်အိၣ်ဒီးကဆိးကဆီမးနီၤ, ဘၣ်သ့ၣ်န့ၣ် ပှၤအိၣ်ဒီးတၢ်သံတၢ်ဘၣ်တကးဒံးဘၣ် ပှၤအိၣ်ဒီးပျဲၢ်ဒီးဘီၣ်ဒီးကအိၣ်တနီၤ တၢ်လၢကဆီကနိးမဲာ်သီၣ်ဒ်အံၤ အါတက့ၢ်လၢကဆီကွါသ့ၣ်တဖၣ်နၤ, ဒ်သိးသ့ၣ်ခိၣ်ဝၣ်ဘိဒီးပျဲၢ်ဘီၣ်လီၤမးနီၤ, နီၢ်တသီခံသီဒုး ပကနုာ်လီၤတဝီပူၤလီၤမးနီၤ, ကဲအဝဲအံၤ ဖိခွါ အဝဲဒၣ်ချိၣ်မ့ၢ်တီၤ, နကဘၣ်ဃုသ့ၣ်ညါတၢ်အီၤ နကဘၣ်ကဲတၢ်မဲာ်ချံ ဖျဲးဖျဲးဆါဆါအီၤဘၣ်တဲ, ကျဲကျါခိၣ်ကျဲတဝဲ ပှၤမၤသးဒ်သိးပကတဲမးနီၤ ခဲမုၢ်ဆ့ၣ်ဒုး ဂီၤဂီၤဒုး ကဃုသ့ၣ်ညါဝဲဒၣ်ဖဲဖါချံပျၢ်တဝီန့ၣ်, ပကတဲမးနီၤ အဝဲဒၣ်ဖါချိၣ်မ့ၢ်တီၤကနုာ်လီၤဝဲတဝဲ, ပှၤမၤသးထီၣ်ဒၣ်လၢလ့ဖးထီတဖျၢၣ်န့ၣ်ခိၣ်လီၤန့ၣ်တဝဲ, ကွၢ်ကၠိလီၤဝဲန့ၣ် ထံၣ်ဝဲတဝီဖျၢၣ်ဒီးတဝဲ, တဝီဖျၢၣ်န့ၣ် မ့ၢ်ဝဲအဒ့မုၣ်ပကတဲမးနီၤ နီၢ်သီရ့ၣ်တဝီန့ၣ်လီၤ. အိၣ်ခ့ ဒီပုၢ်ဒီဝဲၢ်နီၤ မၤတဘၣ်ဒီးယဲဘၣ်, ဘၣ်ဃးလၢနီၣ်ဂံၢ်တၢတကိးအံၤ ပှၤဆှၢထီၣ်ဆိန့ၣ်ယၤဒုးတုၤဆိဘၣ်စၢၤဖဲလီၤနီၤ. တနံၤညါဒုးလီၤတူာ်လီၤဆီနီတမံၤဘၣ်, တဲတၢ်မ့ၢ်လီၤတူာ်လီၤတဲာ်ဘၢတံၢ်ဘၢတၢ်, လဲၤသးမ့ၢ်ဘျုးစီန့ၣ် ဃ့ဝဲသးကၠိအဝၤဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကတၢၢ်ပှဲၤ မ့ၢ်ကမၣ်သုကဘှီဘၣ်, မ်သုကဘၣ်န့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.